က့ၤ လၢဝဲလၢထါ လဲၤလၢလီၤဘှံး ဝဲတၢ်မုၢ်လၢ် တီလီၤဒီးထုကဖၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲ လၢဒံမူနၤ ကမံမုၢ်ထီၣ် ကီၢ်လဲၤလၢပီၢ် လဲၤလၢကနုာ်ကွံာ်ပီၢ် ဘၣ်သးမိၢ်ဆံး လံာ်တၢ်တဂ့ၤ ယကဆှၢနၤ ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ ဒီးဘၣ်တၢ်မၤနၢၤပီၣ်လၢတၢ်ထီကတၢၢ်လၢတဂီၤညါန့ၣ်လီၤ. ပဃ့ဘါထုကဖၣ်ကစၢ် ပှၤစံးဘျုးယွၤတၢ်ဘျုးတၢ်ဖှိၣ်မးတဂီၤညါ ပစံးဘျုးပစံးဘျုးကနၤလၢပစံးဒီးပညါ, ကစၢ်န့ၣ်မ့ၢ်ကယွၤတဂၤလၢလၢပှဲၤဒီးတၢ်အဲၣ်ဒိးတၢ်သးကညီၤလီၤ. ယွၤန့ၣ်လၢပှဲၤဒီးတၢ်ဆိၣ်ဂ့ၤအဒိၣ်အါ, ကစၢ်န့ၣ်ပာ်ဆှၢပခံ ဒုးလုၢ်အီၣ်ပှၤ ဒုးကူဒုးစိပှၤန့ၣ် လီၤပှၤတၢ်ဂ့ၤလၢပတၢ်အိၣ်ဘူးတၢ်လိၣ်ကိးမံၤဒဲး, ပသးခုဒိၣ်မးလၢတဂီၤညါ လၢကစၢ်န့ၣ်ဆိၣ်ဂ့ၤပှၤ တဂီၤညါ ပစံးထီၣ်ဒီးပမၤတၢ်ဆှၢတၢ်ယၤဆၢကတီၢ်ဂ့ၤ ဟဲထီၣ်လၢတၢ်ဘူၣ်လီၤဘါလီၤ ဒ်သိးဒီးပကန့ၢ်ရ့လိာ်မုာ်စၢ်နၤ, ပဒီးပတံၤသကိးပူၤပိာ်ခွါ ဒီးဝဲတီၢ်ပူၤဖိ ယွၤခ့ယွၤပှၤအိၣ်လၢတၢ်လီၢ်အါပူၤကျါတဂီၤညါလၢ တၢ်သးတဖျၢၣ်ဃီလၢတၢ်သူၣ်အိၣ်သးအိၣ် လၢတၢ်ဟ့ၣ်လၤကပီၤစ့ၢ်ကီးကစၢ်ယွၤ, ဒီးပကရ့လိာ်မုာ်စၢ်ဒီးတဂီၤညါ ပကမၤလိစ့ၢ်ကီးယွၤန့ၣ် ကလုၢ်ကထါ စံးဘျုးစံးထီၣ်ပတြၢၤနၤ ဒီးဘါထုကဖၣ်တၢ်ဒီးနၤ, တဂီၤညါပာ်ကစၢ် ဃ့လၢယွၤန့ၣ်စိတကမီၤ, ဃ့လၢယွၤန့ၣ် စးမုၢ်စီဆှံ ဟဲလီၤအိၣ်လၢပဆိပကျါတၢ်ထိၣ်ဟူးထိၣ်ဂဲၤ ပသူၣ်ပသးကိးကဒဲးလၢတဂီၤညါ, လၢပကမၤန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါ ဟီၣ်ခိၣ်လၢသွၣ်ကလုၢ်ကထါ ဒ်သိးကစၢ်ဆါထီၣ်ပခံ, ဒ်သိးကဒုးပလီၢ်ပှၤ, ဒ်သိးဒီးကဟ့ၣ်ဘါပှၤ, ဒ်သိးကလုၢ်အီၣ်လုၢ်အီပှၤလၢသူၣ်ဒိၣ်သးပကဒိၣ်ထီၣ် ထီထီၣ်ဒီးကစၢ်ယွၤလၢပတၢ်အိၣ်မူပူၤ, ဒီးစီၤပီယီၤဟဲထီၣ်ဒီးအံးကွၢ်ဒီးတိစၢၤမၤစၢၤဘၣ်က့ၤလၢတဂီၤညါအံၤ, ဒီးဝဲကိးဒံအါဂၤစ့ၢ်ကီးတဂီၤညါလၢကဖုစနီၣ်ထီၣ်ဝဲ တနီၤနီၤအိၣ်လၢတၢ်ဆါဟံၣ်, တနီၤလၢကျဲဆံၣ်ပူၤ ဒီးတနီၤလၢဒလီၢ် လၢကဘၣ်တူၢ်တၢ်နးတၢ်ဖှီၣ် တူၢ်တၢ်ဆူးတၢ်ဆါ တၢ်လီၤဘှံးလီၤတီၤကအိၣ်ဝဲ, အဃိန့ၣ်တဂီၤညါ ပဘါထုကဖၣ်စ့ၢ်ကီးတၢ်လၢအဂီၢ်, တဂီၤညါကန့ၢ်ဘၣ်တၢ်ဂံၢ်တၢ်ဘါလီၤဆီလၢကစၢ်န့ၣ်ဟ့ၣ်ဂံၢ်ဘါအီၤ, ဒီးကဒိးန့ၢ်ဘၣ်တၢ်ဆိၣ်ဂ့ၤလၢခီဖျိယွၤဒ်ပှဲၤဒၣ်စ့ၢ်ကီးလၢတဂီၤညါ ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပာ်လီၤက့ၤတၢ်ဆၢကတီၢ်တဂီၤညါန့ၣ်စုပူၤလီၤ. ပနာ်စ့ၢ်ကီးတုၤလၢနကဟဲလီၤဒီး ဒိကနၣ်ပှၤ, ဟဲလီၤဒီးအိၣ်ဒီးပှၤကိးဂၤဒဲးလၢတဂီၤညါ ဘါထုကဖၣ်တက့ၢ်နၤ, ခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဝဲလၢဂ့ၤ, ယွၤဘျုးဖှိၣ်ဒိၣ်မးနီၤ, တဂီၤညါပမၤညီတၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်တဂီၤလံ, လၢတဂီၤလၢပကန့ၢ်ရ့လိာ်မုာ်လိာ်သးဒီးကစၢ်ယွၤ, ဒီးမ့ၢ်တၢ်ကးထီၣ်စ့ၢ်ကီးမုၢ်နွံတနွံဒီးအခီၣ်ထံးတနံၤ, လၢပကအိၣ်မူဒီးတၢ်ဘၣ်ဖံးဘၣ်မၤဘၣ်လဲၤဘၣ်က့ၤအဂီၢ်, အဃိန့ၣ်ဘၣ်စံးဘျုးယွၤဘျုးဖှိၣ်နီၤ, ပသးခုတူၢ်လိာ်မုာ်ဘၣ် ကစၢ်ယွၤပှၤဂီၢ်မုၢ် ယွၤခ့ယွၤပှၤကိးဒ်နီၢ်ဂၤဒဲးလၢတဂီၤညါ, လၢမၤန့ၢ်ဘၣ်စ့ၢ်ကီးတၢ်ဆၢကတီၢ်အဂ့ၤလၢတဂီၤညါန့ၣ်လီၤ. တဂီၤညါပကဟ့ၣ်လၤကပီၤစ့ၢ်ကီးကစၢ်ယွၤနီၤ, တၢ်သးဝံၣ်လၢ 808, ယ့ၣ်ၡူးမ့ၢ်လုၢ်ဂၢၢ်, ယတၢ်မုၢ်လၢ်ခီၣ်ထံးမ့ၢ်ပှၤတီအလိၤအသွံၣ်, တၢ်ဂုၤတၢ်ဂၤယနၢ်တဘူၣ်ထဲ ယသန့ၤထီၣ်လၢယ့ၣ်ၡူး, ယ့ၣ်ၡူးမ့ၢ်လၢာ်ကျၢၤလၢယဂီၢ်တၢ်ဂၤထဲမဲာ်ကမူၣ်န့ၣ်လီၤ, တၢ်ဂၤထဲမဲာ်ကမူၣ်န့ၣ်လီၤ. 808 ပကသးဝံၣ်စ့ၢ်ကီးနီၤ. ယတၢ်မုၢ်လၢ်အခီၣ်ထံး မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤယနၢ်တဘူၣ်, ထဲယသန့ၤထီၣ်လၢယ့ၣ်ၡူး, ယ့ၣ်ၡူးမ့ၢ်လၢာ်ကျၢၤလၢယဂီၢ်, တၢ်ဂၤထဲမဲာ်ကမူၣ်န့ၣ်လီၤ, တၢ်ဂၤထဲမဲာ်ကမူၣ်န့ၣ်လီၤ. တၢ်ခံးမ့ၢ်ပၢ်တၢ်အမဲာ်, တၢ်ဘျုးတစှၤလီၤ ဒီးတစဲး, လံာ်မုၢ်ဟဲဆူၣ်ဆူၣ်ဘၣ်ဆၣ်, ယနီၢ်စက့ၤကဝဲလၢထါ, ယ့ၣ်ၡူးမ့ၢ်လၢာ်ကျၢၤလၢယဂီၢ်, တၢ်ဂၤထဲမဲာ်ကမူၣ်န့ၣ်လီၤ, တၢ်ဂၤထဲမဲာ်ကမူၣ်န့ၣ်လီၤ. အဆိတၢ်ဒီးအတၢ်စံးပာ် ဖဲထံလုၢ်ပမၤ မုၢ်ယသးတၢ် ပှၤတရ့မ့ၢ်လီၤပှီၢ်လၢ ဘၣ်ဆၢယၤဒ်စဲးဝဲဒၣ်ဆၢ, ယ့ၣ်ၡူးမ့ၢ်လၢကျၢၤလၢယဂီၢ်, တၢ်ဂၤထဲမဲာ်ကျၢၤမူန့ၣ်လီၤ, တၢ်ဂၤထဲမဲာ်ကျၢၤမူန့ၣ်လီၤ. အၤမ့ၣ်. မုၢ်ဂ့ၤတဘၣ်တၢ်စံးဘျုးနီၤ, တၢ်ဂၤထဲမဲာ်ကမူန့ၣ်လီၤ. ဒီးယပကီၢ်ဒီးကစၢ်ကလုၢ်ကထါလံာ်စီဆှံတဂီၤညါန့ၣ် ပကအိးထီၣ်ဖဲလၢ လံာ်ယူဒၤ, လံာ်ယူဒၤန့ၣ်အိၣ်တဆၢဒိၣ်လီၤနီၤ, ယူဒၤဆၢဒိၣ် 1, ပကဖးဖဲအဆၢဖိ 17, 17 တုၤလၢ 21 နီၤ, ယူဒၤ အဆၢဒိၣ် 1 အဆၢဖိ 17, မ့မ့ၢ်ပှၤလၢတၢ်အဲၣ်အီၤ စုဝဲစ့ၢ်ဧၢ, သုဆ့ၣ်နီၤထီၣ်က့ၤတၢ်ကတိၤလၢကစၢ်ယ့ၣ်ၡူးခရံာ်အပူၤ လၢတၢ်မူဖိစံးပာ်ဝဲန့ၣ်တက့ၢ်. စံးဘၣ်သုလၢပှၤဒုးဒွဲၣ်တၢ် လၢအလဲၤဒ်တၢ်တယူးတယီၣ်ဘၣ်ယွၤအတၢ်ကလုာ်ကလိၤအသိးန့ၣ် ကအိၣ်ဝဲလၢတၢ်ဆၢကတီၢ်ကတၢၢ်န့ၣ်လီၤ. ပှၤတဖၣ်န့ၣ် မ့ၢ်ပှၤလၢအမၤလီၤမုၢ်လီၤဖးတၢ်, ပှၤဘၣ်ဃးဒီးနီၢ်ခိ, ပှၤတအိၣ်ဘၣ်ဒီးသူၣ်ဒီးသးဘၣ်. မ့မ့ၢ်ပှၤလၢ အဘၣ်ဃး, မ့မ့ၢ်ပှၤလၢတၢ်အဲၣ်အီၤစ့ၢ်ဧၢ, ဆူၣ်လီၤစုသူၣ်စုသးလၢတၢ်နာ်စီဆှံအကတၢၢ်အဖီခိၣ်, ဒီးဘါထုကဖၣ်တၢ်လၢပှၤစီဆှံအပူၤစတၢ်ဒီး ဟံးဃာ်စုသးလၢယွၤအတၢ်အဲၣ်တၢ်ကွံအပူၤ, ဒီးမုၢ်လၢ် ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူအထူအယိာ်တက့ၢ်. အၤမ့ၣ်. พระวจนะคำของพระเจ้านะครับ ที่เราจะศึกษาร่วมกันนะครับ ในเช้าวันนี้ปรากฏในพระธรรมยูดาห์นะครับ ยูดาห์บทที่ 1 ข้อที่ 17 เป็นต้นไป ภาษาไทยผมจะอ่านในข้อที่ 20 บอกว่า แต่ส่วนท่านที่รักทั้งหลายนั้น จงสร้างตัวของท่านขึ้นบนหลักคำสอนอันบริสุทธิ์ของท่านที่เชื่อกันอยู่ และจงอธิษฐานในพระวิญญาณบริสุทธิ์ จงรักษาตัวให้ดี ดำรงในความรักของพระองค์ คอยพระกรุณาของพระเยซูคริสต์เจ้าของเรา จนกว่าจะได้ชีวิตนิรันดร์ อาเมน. တဂီၤညါ ပကမၤလိစ့ၢ်ကီးကစၢ်ကလုၢ်ကထါ ပကတဲဘၣ်ဃးဒီး တၢ်ဂ့ၢ်မိၢ်ပှၢ်လၢတဂီၤညါန့ၣ် ပကတဲဘၣ်ဃးဒီး တၢ်အိၣ်ဂၢၢ်အိၣ်ကျၢၤလၢကစၢ်ယွၤအပူၤနီၤ, အိၣ်ဂၢၢ်အိၣ်ကျၢၤလၢယွၤအပူၤ, ยืนหยัดมั่นคงในพระเจ้า ยืนหยัดและมั่นคงในพระเจ้า တဂီၤညါန့ၣ် စီၤယူဒၤ, စီၤယူဒၤန့ၣ် အမ့ၢ်အဒီပုၢ်ဝဲၢ်ဒီးကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အပုၢ်, ကၠီယူဒၤ, ကၠီယၤကိာ်, အန့ၣ်န့ၣ်ကဲကစၢ်ယ့ၣ်ၡူးခရံာ်ပုၢ်, ပှၤခံဂၤန့ၣ်န့ၣ် စီၤယၤကိာ်ဒီးကၠီယူဒၤန့ၣ် ကဲပှၤလၢအသူၣ်ဟူသးဂဲၤမုၢ်နီၤ, ပှၤလၢအဒီပုၢ်ဝဲၢ်အကျါန့ၣ် ပှၤခံဂၤလၢ ဂဲၤပျုၢ်ဂဲၤဆါဒီးကစၢ်ယ့ၣ်ၡူးခရံာ်လၢတၢ်သးခုကစီၣ်တၢ်မၤ, တုၤဒၣ်လဲာ်လၢကစၢ်ယ့ၣ်ၡူးခရံာ်စံးဝံၤလီၢ်ခံန့ၣ် ပှၤဒီပုၢ်ဝဲၢ်ခဲအံၤန့ၣ် မၤယွၤတၢ်, မၤယွၤတၢ်တဲဘၣ်ဃးဒီးအဝ့ၢ်ကၠီအဂ့ၢ်, မ့ၢ်တဲလိၤန့ၣ် ဝ့ၢ်ကၠီလၢကစၢ်ယ့ၣ်ၡူးခရံာ်န့ၣ် ဟူးဂဲၤဆိၣ်ဒိၣ်မးလၢယွၤတၢ်ဖံးတၢ်မၤအဂီၢ်အဃိန့ၣ် အဝဲကွဲးတၢ်ပရၢတဘ့ၣ်န့ၣ် တၢ်မုၢ်လၢ်ကွၢ်စိတဘ့ၣ်န့ၣ် စီၤဒီးကဒုးပလီၢ် ဟ့ၣ်ဂံၢ်ဟ့ၣ်ဘါက့ၤ တၢ်အိၣ်ဖှိၣ်ဖိလၢအအိၣ်လီၤမုၢ်လီၤဖး ပြံမုၢ်ပြံပြါတၢ်လီၢ်အါပူၤအကျါ, အဃိန့ၣ်စီၤယူဒၤတဲဒၣ် အလိၣ်ဒိၣ်ပှၤတၢၢ်လၢ ဘၣ်ဒုးပလီၢ်နၤ, ဘၣ်ဃးဒီး တၢ်ကအိးထီၣ်သး အိၣ်ထီၣ်လံ, ဒီးလၢခါဆူညါအဂီၢ်ဒ် တုၤဒၣ်လဲာ်လၢမုၢ်နံၤခံကတၢၢ်န့ၣ် တၢ်အါမံၤလၢကဟဲထီၣ်လၢသုးကျါန့ၣ်လီၤ. အဃိန့ၣ် မ့ၢ်ကွၢ်ဖဲဆၢဖိ 4 န့ၣ် ကၠီယူဒၤတဲဝဲဒၣ် ပှၤအါဂၤကဟဲဝဲဒၣ်, ပှၤကဟဲဝဲဒၣ်, ကဟဲစိာ်လိကမံကမၣ်တၢ်တနီၤနီၤန့ၣ် ဟဲဒ်သိးဒီး ပ ဘၣ်ဆါအီၤခရံာ်အမံၤန့ၣ်လီၤ. တနီၤနီၤန့ၣ်ဟဲဒ်သိးဒီးပှၤတဲယွၤကလုၢ်ကထါ, တဲကစၢ်ယ့ၣ်ၡူးခရံာ်အဂ့ၢ်ဘၣ်ဆၣ် เพื่อหารายได้ တဲဝဲဒၣ် မ့ၢ်ကွၢ်ဖဲဆၢဖိ 4 န့ၣ် တဲဝဲဒၣ် ဖးဆါညါ ဆၢဖိ 4 န့ၣ် မ့ၢ်ကွၢ်တဲဒၣ် เพราะว่าบางคนแอบแฝงเข้ามา ซึ่งพระคัมภีร์ได้บ่งบอกมานานแล้วว่า ခီညီ แอบแฝง คำว่าแอบแฝง န့ၣ် ခီညီဟဲနုာ်လီၤ ခီဆူၣ်ဆူၣ်ခီလံၤလံၤ ဒ်သိးဒီး ကဟဲနုာ်လီၤလၢဃုအီၣ်အီၣ်ဒီးလၢကစၢ်ဃီဒၣ်ဝဲ, ဒီးအဆၢဖိ 12 န့ၣ် တဲဝဲဒၣ် ပှၤအၢပှၤသီကအိၣ်ထီၣ်, ပှၤအၢပှၤသီကအိၣ်ထီၣ်, ဒီးတနီၤန့ၣ်ကိးလီၤသးလၢပှၤကွၢ်စိ ဘၣ်ဆၣ် ကွၢ်စိလၢအကစၢ်ဂီၢ်ဒၣ်ဝဲ, เป็นผู้เลี้ยงของตัวเอง ခီညီ ကဲပှၤကွၢ်စိလၢကစၢ်ဂီၢ်ဒၣ်ဝဲ, ဒီးတနီၤနီၤန့ၣ် လီၤဂာ်ဒီး နကွၢ်တၢ်အၢန့ၣ် ဘၣ်ဆၣ်ဒီးအထံၣ်တနီတမံၤဘၣ်, နကွၢ်တၢ်အၢ, ပှၤကညီတၢ်မူန့ၣ် လီၤဂာ်တၢ်အၢန့ၣ် ဘၣ်ဆၣ်အထံၣ်တအိၣ်ဘၣ်, ကကွၢ်တၢ်အၢဒိလဲၤလဲၤမူခိၣ်တစူၤညါန့ၣ်မ့ၢ်နီၤ, တၢ်အၢခံဆွံမူခိၣ်တစူၤဘၣ်, ဖဲဆၢဖိ 12 တဲဒၣ်ဒီး လီၤဂာ်ဒီးစ့ၣ်တထူၣ်နီၤ, စ့ၣ်ဖးဒိၣ်တထူၣ်ဒီး ဘၣ်ဆၣ်အစၢ်တအိၣ်နီတမံၤဘၣ်, ဒီးလီၤဂာ်ဒီး ဆၣ်, ဆၣ်ဘၣ်ဆၣ်ဒီးတအိၣ်လၢ မူခိၣ်ခါလးဘၣ်, တကပီၤနီတမံၤဘၣ်တၢ်ဆှၢက့ၤလၢတၢ်ခံးကျါ, အဃိန့ၣ် စီၤယိၤဒၤယၢၤထီၣ်ပှၤတဘျုးဂၤညါ, ယၢၤထီၣ်လၢ ဝ့ၢ်စဒိၣ်ပူၤ ဆှၢထီၣ်လၢပှၤအံၣ်စရ့လးဖိ ဟးထီၣ်လၢကီၢ်အဲၤကူပတူး, အဃိန့ၣ် စီၤယိၤဒၤ ဒုးထံၣ်ပှၤလၢ ဝ့ၢ်စဒိၣ်ကီၢ်မူရၤ, ဒုးထံၣ်ပှၤလၢတၢ်အါမံၤလၢ စီၤကၤယံၣ်, မၤစံၤ, စီၤအၤဘ့လး, အဃိန့ၣ် ပှၤကညီတစိၤဘၣ်တစိၤန့ၣ် ကဲပှၤကညီလၢ အအၢသီ, တစိၤတစိၤန့ၣ် ဘၣ်တၢ်စံၣ်ညီၣ်ဒ်လဲၣ်န့ၣ် စီၤယိၤဒၤ အဲၣ်ဒိးဒုးပလီၢ် ခရံာ်ဖိခွါသ့ၣ်တဖၣ်လၢ နကဘၣ်ဆဲးထၢၣ်ဂၢၢ်ကျၢၤလၢယွၤအပူၤ, တနံၤညါန့ၣ် ပှၤလၢအကဲသယဲၢ်ဘျးသရၣ်ဘျးန့ၣ် ဟဲနုာ်လီၤရးတဲဒၣ်, နဘၣ်ပလီၢ်နသး, နမ့ၢ်တပလီၢ်နသးဘၣ်န့ၣ် နကလီၤဘၣ်ဆူတၢ်အၢတၢ်သီပူၤစ့ၢ်ကီးန့ၣ်လီၤ. အဃိတဂီၤညါန့ၣ် စီၤယိၤဒၤတၢ်ပရၢတဘ့ၣ်န့ၣ် အိၣ်တဆၢဒိၣ်လီၤ. ဘၣ်ဆၣ်ဒီးနမ့ၢ်ဖး လၢဂ့ၢ်ကျိၤကၠီလၢဆၢဖိ 1 တုၤလၢ ဆၢဖိ 17, 18 န့ၣ် အဝဲကဲတၢ်ဒုးဖျါထီၣ် တၢ်ဂ့ၢ်တၢ်ကျိၤတဖၣ် ဖုၣ်ဖုၣ်ဖိနာ်က့န့ၣ် နကထံၣ်ဘၣ်အသူစၢ်ဖျါကြၢးလၢ်ဒီးလၢ တၢ်ကမၤအသးတဖၣ် ဒီးတၢ်မၤတ့ၢ်လံအသးတဖၣ်, ဒီးမ့ၢ်ကဲဒၣ်ဆၢဖိ 17 ဆူမဲာ်ညါန့ၣ် ကဲတၢ်ဟ့ၣ်ဘၣ်လၢပကအိၣ်မူအဂီၢ်, နကဘၣ်အိၣ်မူဒ်လဲၣ်လၢတၢ်ဆၢကတီၢ်မၤသးဒ်အံၤ, နမ့ၢ်ကွၢ်ဖဲဆၢဖိ 18 တဲဒၣ် ยุคสุดท้าย လၢကၠိကတၢၢ်န့ၣ် ပှၤကညီန့ၣ် အက့ၢ်ပှီၢ်ကထီၣ်လီၤ. အက့ၢ်ပှီၢ်ကထီၣ် အဆၢဖိ 18 န့ၣ် ပှၤကညီအက့ၢ်ပှီၢ်ကထီၣ်, ကထီၣ်ဒ်လဲၣ်န့ၣ် တဲဒၣ် คนสมัยสุดท้าย နီၤ, ပှၤတနီၤန့ၣ် ကဖးထီၣ်ထီသး, ဒီးတနီၤနီၤန့ၣ် အိၣ်မူလၢတၢ်အၢတၢ်သီပူၤ, ဒီးတနီၤနီၤန့ၣ် မၤလီၤဖးသး, မၤလီၤဖးသးတပြၢးတပြၢး, ဒီးတနီၤနီၤန့ၣ် အိၣ်မူဒ်ဟီၣ်ခိၣ်အသိး, အိၣ်မူဒ်ကစၢ်တၢ်ဘၣ်ဝဲအသိးအဃိန့ၣ် အကဲတၢ်အိၣ်မူလၢကၠိကတၢၢ် ပှၤကညီန့ၣ်အက့ၢ်ပှီၢ်ကထီၣ်တဲ, အဃိန့ၣ်စီၤပီလူးတဲဝဲက့ၤလၢလံာ်တံၤမသ့းအပူၤန့ၣ် တဲဘၣ်လၢဟီၣ်ခိၣ်ကၠိကတၢၢ်န့ၣ် ပှၤကညီအက့ၢ်ပှီၢ်ကထီၣ်, အဃိန့ၣ်ဒီပုၢ်ဝဲၢ် ပမ့ၢ်ကွၢ်က့ၤတၢ်အိၣ်သးလၢမုၢ်ဆါတနံၤအံၤ တၢ်မၤသးအါမံၤစပှၤတၢၢ်, အဃိန့ၣ်တနံၤတနံၤန့ၣ် တနီၤနီၤန့ၣ် ဆါအီၤခရံာ်မံၤ အိၣ်ထီၣ်, တနံၤပှၤကညီလၢဟးဆါအီၤခရံာ်မံၤအဂီၢ်, ဒီးတနီၤနီၤန့ၣ် ကဲထီၣ်ပှၤလၢအအၢသီ, ဒီးတနီၤန့ၣ်ကဲစ့ၢ်ကီးပှၤလၢ ผู้เลี้ยงเพื่อตัวเอง တနီၤနီၤန့ၣ် ကီၢ်စးလၢ သရၣ်သမါ, နီၢ်နီၢ်ကီၢ်စးလၢယွၤက့ၤပှၤ, ဘၣ်ဆၣ်ဒီးလၢတၢ်မၤလၢအမၤန့ၣ် မၤအီၣ်မၤအီလၢအကစၢ်အဂီၢ်ဒၣ်ဝဲလီၤ. ပကထံၣ်ပှၤတဘျုးဂၤညါ မၤသးဒ်န့ၣ်, ဖဲလၢမၤယွၤတၢ်ဖံးတၢ်မၤခါ ဆူၣ်ဆူၣ်ဆါဂဲၤ လဲၤတၢ်က့ၤတၢ်ဘၣ်ဆၣ်မုၢ်တနံၤဖဲလၢ တမၤယွၤတၢ်တဘျီ လီၤမၢ်ဒီးတဘူးတၢ်တဘၣ်တၢ်လၢၤဘၣ်ဂၤ လွဲၢ်ကျါဒၣ် နီၢ်သးဘုၣ်ဒံးမစၢ်န့ၣ် ခီညီပှၤသ့ၣ်တဖၣ်န့ၣ် မၤအီၣ်မၤအီတၢ်လၢကစၢ်အဂီၢ်ဒၣ်ဝဲလီၤ. နထံၣ်ပှၤကညီဒ်န့ၣ်အိၣ်ဂၤယၤ ယထံၣ်ဘၣ်တဘျုးဂၤပှၤကညီဒ်န့ၣ်လၢ မၤဝဲဒ်န့ၣ်, အဃိဒီးနီၢ်လီၤဂာ်ဒီးစ့ၣ်တထူၣ်လၢ အိၣ်ဒီးထူၣ် ဘၣ်ဆၣ်ဒီးတစၢ်ဘၣ်, ပှၤခရံာ်ဖိ အါဂၤလၢအတၢ်အိၣ်မူတသူၣ်ထီၣ်သးထီၣ်ဘၣ် တနီၤနီၤ အိၣ်မူလၢကျဲတဘၣ်တပိၤဘၣ် ခဲအံၤန့ၣ်အိၣ်ထီၣ် အက့ၢ်ပှီၢ်ထီၣ်ရးဒိၣ်မး လၢပှၤ ပှၤကညီလၢ ပှၤခရံာ်ဖိကျါ အဃိန့ၣ် မၤလီၤခီပတဲယၤ တၢ်အိၣ်ဖှိၣ်တဖုဒဲး ဒုးတၢ်အိၣ်ဖှိၣ်ဖုန့ၣ် အိၣ်ဂ့ၤဒ်ပှၤအီၣ်စံဘျီညါဘၣ်တလဲၣ် ယတဲ တဘျီညါန့ၣ် စံန့ၣ် အရၢဘၣ်လၢတၢ်လၢပှၤခရံာ်ဖိကျါ လၢညါန့ၣ်န့ၣ် ပတဲလၢပှၤတဘူၣ်ထူၣ်ဘါယွၤန့ၣ် အီၣ်စံမ့ၢ်ဟံးနၤယွၤခဲန့ၣ် ရၢဘၣ်တက့ၢ်လၢပှၤခရံာ်ဖိကျါ ကီတၢ်လီၢ်ကိးပူၤဒဲး ပမ့ၢ်ဟးန့ၣ် ပှၤကတိၤတၢ်က့ၤစ့ၢ်ကီး အဃိန့ၣ် အကဲကၠိၤလၢကတၢၢ် လၢတနံၤအံၤလၢတၢ်အိၣ်ထီၣ်စါဒ်အံၤ လံာ်စီဆှံကွဲးဖးဝဲလၢန့ၣ် ကၠိၤလၢအဘူးကတၢၢ်န့ၣ် ပှၤကညီအကံၢ်ပီၢ်ကထီၣ်ဒံးအီၤ အကံၢ်ပီၢ်ကထီၣ်လၢတပိာ်ကနူၤကနၣ်တၢ်လၢၤဘၣ် ဒီးကမၤစါတဖၣ်အံၤ အန့ၣ်မ့ၢ်ဝဲဒၣ်တၢ်ခါလၢ စီၤယူဒၤဒၣ်ဘၣ်ပလီၢ်စးလၢတၢ်ဂ့ၢ်မူနီၢ်လီၤ. အဃိန့ၣ်တဂီၤညါန့ၣ် ဒ်စီၤနကဆဲးထၢၣ်ကျၢၤ ยืนหยัดและมั่นคงนะครับ လၢတၢ်စူၢ်တၢ်နာ်လၢတၢ်လၢယွၤအပူၤန့ၣ်န့ၣ် ကၠီယၤကိာ်ဒုးပလီၢ်ပှၤလၢ တၢ်လၢပကဘၣ်မၤအီၤ လၢမုၢ်ဆါတနံၤန့ၣ် ဃုမံၤ လၢကျဲဃုဘိ လၢနကဆဲးထၢၣ်စ့ၢ်ကီးန့ၣ် တၢတဘိန့ၣ်န့ၣ် နမ့ၢ်ကွၢ်ကဒါဖဲအဆၢဖိ 4 တဲဒၣ်လၢ ဂုာ်ကျဲးစၢးဒုးတၢ်, ဂုာ်ကျဲးစၢးဒုးတၢ် အဃိန့ၣ် ပတၢ်အိၣ်မူကိးမံၤဒ်န့ၣ်န့ၣ် တၢ်လၢအရ့ဒိၣ်ကတၢၢ်ဒ်သိးနကဆဲးထၢၣ်စ့ၢ်န့ၣ် ပကဘၣ်ကျဲးစၢးလီၤ. ကျဲးစၢးတၢ်ဒုးတၢ် ပကဒုးတၢ်ဒီးမတၤလဲၣ်တနံၤဃီတနံၤဃီန့ၣ် ပကဘၣ်ဒုးတၢ်ဒီးမုၣ်ကီၤလံၢ်, လံာ်စီဆှံလၢအ့းဖ့းစူးဝဲဒၣ် စုဒုၣ်စုဒါမုၣ်ကီၤလံၢ်န့ၣ် တၢ်က့တၢ်နးကၠီကဘၣ်ဒုးတၢ်ဒီးအီၤ, ကၠီပ့းတရူးတဲဒၣ်ဒုးတၢ်ဒီးအီၤ, အဃိန့ၣ် အကဲဒုၣ်ဒါလၢအခိၣ်စဲၣ်လၢပကဘၣ်ဒုးတၢ်ပှၤတဂၤတနံၤ ပကဘၣ်ကျဲးစၢးဒုးတၢ် ဒုးတၢ်ဒီး တၢ်ခံးတၢ်နၤကၠီကမီ ဒုးတၢ်ဒီးတၢ်လ့တပကၠီစ့ၢ်တဖၣ်လၢ ပကဘၣ်ကွၢ်ဆၢၣ်မဲာ်ကိးမုၢ်နံၤဒဲး ပကဘၣ်ဒုးတၢ် အၤမ့ၣ်. အဃိန့ၣ်ကဲတၢ်လိၣ်ဒိၣ်, ခံခါတခါန့ၣ် ပကဘၣ်ဒုးတၢ်လၢပကနီၢ်ကစၢ်တၢ်အိၣ်မူဒၣ်ဝဲ, ပကစၢ်ဒၣ်ဝဲလီၤ ပဘၣ်ဒုးတၢ်မူနီၢ်လီၤ. ဘၣ်မတၤလၢ ပှၤခရံာ်ဖိ အိၣ်မူလီၤထွံလီၤယွၤလဲၣ်, ဒ်သိးပတဲန့ၣ် ဘၣ်နီၢ်ဟးအီၣ်စံအီၣ်ဂၤ ဟးအီၣ်ယၤတၢ်ယၤဘၣ်မၤမတၤလၢ အါအီၣ်ဝဲလီၤ. မ့ၢ်လၢအနီၢ်ကစၢ်တန့ၢ်ကျဲးစၢးဒုးတၢ်ဒီးကစၢ်ဒၣ်ဝဲဘၣ်, မ့ၢ်အီၣ်ဆနါတိၢ်အ့ငဲ တၢ်ကျဲဘၣ်ဒုးတၢ်က့ၤ, ပှၤဂၤန့ၣ် နတဘၣ်ဖးတၢ်ကဒဲးကမၣ်လၢပှၤဂၤလိၤနီတမံၤဘၣ်. ဘၣ်ဂၤန့ၣ် အီၣ်စံန့ၣ် တဲဒၣ်စါစါကီးလၢစါမၤအဃိ စါမၤတဲစါဘၣ် အီၣ်စံ ဘၣ်ဂၤစါမၤတတီဘၣ် အီၣ်စံ ဘၣ်ဂၤဂိၢ်မီၤစကီအဃိ အဃိန့ၣ် တၢ်စ့ၢ်တဖၣ်န့ၣ် နတဲပူၤဖျဲးလီၤနစါကလီၤ พูดให้ดูตัวเองมันดีอะ กินเพื่อสังคม สังคม ယတဲဘျုးဘျီလဲၣ် ယစါလၢယကစၢ်ဒၣ်ဝဲမး ယကဲပီၣ်လိာ်အနံၣ် 10 ယကဲ นายกที่ปรึกษา 7 နံၣ် ယမၤစ့ၢ်ကီးတၢ်ဒီးပှၤဖိဒိၣ်ပှၤပှၢ် ပှၤခ့ပှၤပှၢ်ဝီ ယကဲယွၤအခ့အပှၤဘျီ ယဟးမၤစ့ၢ်ကီးတၢ် ယကျဲးစၢးဒုးတၢ်လၢယနီၢ်ကစၢ်ဒၣ်ဝဲ, ပကဲပှၤခရံာ်ဖိ ပကဘၣ်အိၣ်မူလၢပလီၢ်ပကျဲဝဲ, ယတဲဒ်ဘျီ ယဲဒၣ်န့ၣ် ယနံၣ်စဲးဆံဃိနံၣ်လံ, စံန့ၣ်ယတထိၣ်လီၤနီတခီဘၣ်, စံန့ၣ် လၢယဖိသၣ်လၢယမိၢ်တဲယၤစံန့ၣ်တဂ့ၤ ယတီတုၤခါနံၣ်, ယတထိၣ်လီၤနီတခီအရိဆၣ်ဒ်လဲၣ်ဒ်လဲၣ်န့ၣ်, ဘံယၤစံန့ၣ် ယတီနီတခီဘၣ်, အအံၤန့ၣ်ကဲဒၣ်တခါလၢ အလိၣ်ဒိၣ်လၢပကဘၣ်ဒုးတၢ်ဒီးပကစၢ်ဒၣ်ဝဲ နတဘၣ်အါဟ့ၣ်ဖိလၢ အိၣ်เพื่อสังคม အိၣ်เพื่ออะไร มากมาย ဒ်န့ၣ် နတဘၣ်အါสุขภาพယက့ၤ, ဘၣ်တဲနဒီဒီးကစံးတကဲတကဲန့ၣ်လၢနီၢ်နစးဖှံ, တၢ်စးဖှံတဟဲလၢစံအဃိဘၣ် တၢ်စးဖှံန့ၣ်ဟဲလၢကစၢ်ယွၤ, တၢ်စးခုဟဲလၢယွၤ နတနၢ်ဟူနီတဘျီနစးဝံၤသးန့ၣ် ယွၤမ့ၢ်ယဂံၢ်ယဘါ တမ့ၢ်စံမ့ၢ်ယဂံၢ်ယဘါဘၣ်, စံမ့ၢ်ဂံၢ်မ့ၢ်နဂံၢ်နဘါန့ၣ် စံကဲနကစၢ်န့ၣ်မ့ၢ်ဧါ. အဃိန့ၣ်တနံၤညါအံၤ ပကဘၣ်မၤနၢၤလီၤပသး, เราต้องต่อสู้กับตัวเอง ต้องปล้ำสู้อย่างมากเลย ဒ်သိးဒီးဝဲကဲထီၣ်ဂီၤနီၢ်ခံမ့ၢ်ဧါ กว่าจะตื่นตี 5 ได้นะครับ ก็จะต้องปล้ำสู้กับตัวเอง မဟါဂီၤ ထံထံၣ် ခိၣ်ဒိၣ်စရၣ်ဂၤတဲ မုၢ်ဂီၤကဲထီၣ်ဘါယွၤဒီးနၤဒီး အိးထီၣ်ဝံၤမံမၤကဒါစါ တဲကူညါဒံး နၢ်ဟူပူၤထံၣ်ပူၤထံၣ်ဒံး တနီၤနီၤန့ၣ် ခီပညီ ကျဲးစၢးမူနီၤမး ဒ်သိးကန့ၢ်ကဲထီၣ်ဘါယွၤ မ့ၢ်ကန့ၣ် မံယူမံခ့ ဘၣ်ဂၤန့ၣ် အိးထီၣ်ဝံၤမံလိာ်ခံက့ၤ တဂီၤဂီၤလီၤက့ၤလီၤ အါတက့ၢ်န့ၣ်တမံဘၣ်မ့ၢ်ဧါ ฮาเลลูยา အဃိတဂီၤညါအံၤန့ၣ် ต้องต่อสู้กับตัวเอง เพื่อที่เราจะเป็นคนที่มั่นคงอยู่ในพระเจ้าได้ တုၤလၢတၢ်လၢတၢ်ပှဲၤတဘျီန့ၣ် ဘၣ်ဂုာ်ကျဲးစၢးဒုးတၢ်, ဒုးတၢ်ဒီးတၢ်ခံးတၢ်နၤကၠီကမီ, နကစၢ်တၢ်အိၣ်မူဒၣ်ဝဲ, ပကဘၣ်ဒုးတၢ်ဒီးတၢ်ကၢၣ်တၢ်ကျူ, ဒုးတၢ်ဒီးတၢ် လၢပတၢ်အိၣ်မူဒၣ်ဝဲ, မၤတနံၤ တစံးတဲတဲလီၤလၢ မုၢ်ဘှံးနံၤမၤစၢၤ ယတဲဘၣ်ဃးဒီးတၢ်အိၣ်မူလၢအမုာ်ကတၢၢ် နကဘၣ်အိၣ်မူဒ်လဲၣ်. ပကွၢ်လီၤတၢ်အိၣ်ဖှိၣ်ပူၤဟဲလၢကၠိဘါယွၤလၢဘၣ်ဂၤ အိၣ်ညီမဲာ်တမုာ်တပၢၤ, ဘၣ်လၢကျဲစၢးကရၢ နမစကၤနီၤ စးဝံတၢ် ယ့ၣ်ၡူးအိၣ်လၢယပူၤ ယကနံၤကမှံ, ကွၢ်ဃီၤမဲာ်နၤလုၢ်လီၤပျံၤ, က့ၤဝံၤက့ၤ စးဘီၣ်ဆိအိၣ်, ယ့ၣ်ၡူးအိၣ်လၢယပူၤ ယကနံၤကမှံ, ယ့ၣ်ၡူးအိၣ်လၢယပူၤ ယကဒဲးယစု, ကတဟူနီၢ်ကတဘျုးဂၤဒီး ကကွၢ်လီၤန့ၣ်လုၢ်, ကပလံၤတခီညါနီၤ ဘျီကတဲအီၤ, တၢ်အိၣ်မူလၢမုၢ်ကတၢၢ် ပကဘၣ်ชื่นชมยินดีในพระเจ้า တခီညါ ပကဘၣ်ဒုးတၢ်လၢပနီၢ်ကစၢ်ဒၣ်ဝဲ တဆီပတၢ်အိၣ်မူပူၤ ပကဒိးန့ၢ်ဘၣ်တၢ် တၢ်ဂံၢ်တၢ်ဘါလၢကစၢ်ယွၤန့ၣ် ပကဘၣ်ဒုးတၢ် ဒီးတၢ်ခံးတၢ်နၤကၠိမး ပဘၣ်ဒုးတၢ်ဒီး ပတၢ်အိၣ်မူဒၣ်ဝဲ, တၢ်အါမံၤလၢပကဘၣ်ဒုး ဒီးต่อสู้กับตัวเองเพื่อที่เราจะชนะ မၤနၢၤတၢ်ကၢၣ် မၤနၢၤတၢ်တမုာ်တပှၢ် မၤနၢၤတၢ်ဆူးတၢ်ဆါ တၢ်လီၤဘှံးလီၤတီၤ မၤနၢၤတၢ်ဘၣ်ကိၢ်ဘၣ်ဂီၤလၢတၢ်အိၣ်မူပူၤဒၣ်ဝဲ, တနံၤတနံၤန့ၣ် ပပျဲတၢ်ကျါန့ၣ် မၤဘၢပတၢ်အိၣ်မူခဲလၢာ်ဒီး ပှၤတၢ်တကဲတမှဲ မၤဘၢပတၢ်အိၣ်မူပူၤ, ကဲတကဲတၢ်ကၢၣ်တၢ်ကျိၤဘၣ်လီၤ တၢ်တကဲတမှဲ မၤတံာ်တာ်ပတၢ်အိၣ်မူပူၤ, အမၤကဲစးလၢ ပမၤတနုာ်နီတခါဘၣ်, တကဲတမှဲလီၤမၤတနုာ် တနံၤဘၣ်ကျဲးစၢးဒုးတၢ်, ဘျီဘၣ်ဒုးတၢ်ဒီးပဂီၤခိၣ်ဂီၤထံး, ဘၣ်ဘျီဒီးဒူၣ်ဖိထၢဖိ, ဘၣ်ဘျီဘၣ်နၢ်ပၢၢ်စ့ၢ်ကီးလီၤစး, ဘၣ်ဘျီန့ၣ် ဒီးဘၣ်ဘျီဘၣ်ဒုးတၢ်ဒီးတၢ်နးတၢ်ဖှီၣ်, တၢ်ကိၢ်တၢ်ဂီၤလၢအဘၣ်ပှၤသ့ၣ်တဖၣ်, တနံၤဒၣ်ဝဲတနံၤန့ၣ် ဒ်သိးနကဂၢၢ်ကျၢၤလၢကစၢ်ယွၤအပူၤ, တုၤလၢမုၢ်နံၤကတၢၢ်န့ၣ် နကဘၣ် ကျဲးစၢးဒုးတၢ် ကၠီယူဒၤတဲဒၣ်, ကျဲးစၢးဒုးတၢ်, ဒ်သိးနကဆဲးထၢၣ်ကျၢၤကျၢၤမးလီၤ, ကျဲးစၢးဒုးတၢ်, ဒ်သိးနကမၤတၢ်မၤနၢၤ ဘၣ်ဆၣ်ဒီး ဒ်သိးနကမၤန့ၢ်ဘၣ်တၢ်မၤနၢၤန့ၣ် တမ့ၢ်ထဲနကစၢ်အဂံၢ်ဘါ တနံၤသးလိၣ်ဒိၣ်ကတၢၢ်န့ၣ် ပကဘၣ်ဆၢန့ၢ်စးလၢကစၢ်ယွၤအဂံၢ်ဘါ, ပကဘၣ်ဃ့န့ၢ်တၢ်ဂံၢ်တၢ်ဘါလၢယွၤအအိၣ်, ဃ့န့ၢ်ဘၣ်တၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါနၢ်ပၢၢ်လၢယွၤအအိၣ်ထီဘိ အန့ၣ်န့ၣ် နကမ့ၢ်ပှၤလၢအမၤနၢၤတၢ်လီၤ. စီၤပီလူး တဲဘၣ်တၢ်အိၣ်ဖှိၣ်ခရံာ်စိၤ နဘၣ်စိာ်ထီၣ် နစုကဝဲၤ ဒ်သိးပှၤစုဖိတဂၤအသိးန့ၣ် ဒ်သိးနဒုးတၢ်ကနၢၤအဂီၢ်, ဘၣ်ဃးဒီးတၢ်တီတၢ်လိၤ ဘၣ်ဃးတၢ်စူၢ်တၢ်နာ် ဘၣ်ဃးဒီးတၢ်အဲၣ်ထူအဲၣ်ယွၤ ဘၣ်ဃးဒီးယွၤကလုၢ်ကထါသ့ၣ်တဖၣ် နဘၣ်စိာ်ထီၣ် ဒ်သိးနကကဲပှၤလၢအမၤနၢၤတၢ်သ့, တဂီၤညါဒီပုၢ်ဝဲၢ် ဂုာ်ကျဲးစၢးဒုးတၢ်, တမ့ၢ်လၢ ဒုးတန့ၣ် နတနၢၤဆိတမ့ၢ် ဘၣ်ဂုာ်ကျဲးစၢး မၤနၢၤက့ၤပတၢ်အိၣ်မူပူၤ တၢ်လၢ နသ့ၣ်ညါလၢအဂ့ၤ နတမၤနီတဘျီတဂီၤညါကျဲးစၢးအီၤ, တၢ်လၢခဲအံၤနမ့ၢ်သ့ၣ်ညါလၢနမ့ၢ်မၤဒီးကဒိၣ်ထီၣ်ကျဲးစၢးအီၤ, နကထံၣ်ဘၣ်တၢ်ဒိၣ်ထီၣ်ထီထီၣ်စပှၢ်တၢၢ်န့ၣ်လီၤ. အၤမ့ၣ်. အန့ၣ်မ့ၢ်တၢ်လၢအကါဒိၣ်တဂီၤညါ ဒီးခံခါတခါန့ၣ် စီၤယူဒၤတဲဝဲဒၣ် ဒ်သိးနကဂၢၢ်ကျၢၤလၢတၢ်စူၢ်နာ်ပူၤန့ၣ် စူၢ်လီၤနသး, လံာ်စီဆှံကၠီၣ်တဲၣ်န့ၣ် ကိးဝဲဒၣ်ခီလၢနတၢ်လဲၣ်, တဲဝဲဒၣ်ယကနၣ်မုာ်လဲၣ်န့ၣ်, စီၤကၠီၣ်တဲၣ်န့ၣ် တဲဝဲဒၣ်လၢ สร้างตัวนะครับ สร้างตัว လံာ်စီဆှံပှၤကညီတဲဝဲဒၣ်လၢ စူၢ်လီၤနတၢ်အိၣ်မူ တၢ်အိၣ်မူန့ၣ် ကတဲထီဘိလၢအလိၣ်ဒိၣ်, ဒ်သိးဒီး လံာ်စီဆှံဒီး စံးထီၣ်ပတြၢၤ အဆၢဒိၣ် 1 အဆၢဖိ 1, 2 တဲဝဲဒၣ် တၢ်အိၣ်မူလၢစူၢ်လီၤသးလၢထံနထံး အကစၢ်ထီၣ်, ဒ်စ့ၢ်စူၢ်လီၤသးလၢထံနထံး, ယံးရမံယၤ အဆၢဒိၣ် 17 အဆၢဖိ 7 တဲဒ်န့ၣ်က့ၤ, လီၤဂာ်ဒီးစ့ၢ်လၢအစူၢ်လီၤသးလၢထံနထံး, အဂံၢ်စဲၤလီၤဒီးအီၣ်ဘၣ်တၢ်, အလၢ်န့ၣ်စံၣ်စိၤဒိ, အသးအိၣ်ကိးဆၢကတီၢ်ဒဲး, အဃိန့ၣ် တၢ်အိၣ်မူလၢ စူၢ်လီၤသး လၢကစၢ်ယွၤအပူၤန့ၣ် အကဲတၢ်လၢ အလိၣ်ဒိၣ်ဒိၣ်မး, ဘၣ်ဘျီန့ၣ် ပစူၢ်လီၤပတၢ်အိၣ်မူ အတပီဘၣ်လီၢ်ဘၣ်ကျဲဘၣ်န့ၣ်, အတဘၣ်လီၢ်ဘၣ်ကျဲအဃိန့ၣ် အမၤသးတပီကျၢၤဘၣ်လီၤ. ကဒီးကစၢ်ယ့ၣ်ၡူးခရံာ်တဲန့ၣ် လၢပှၤတနီၤန့ၣ် မ့ၢ်စူၢ်ဟံၣ်လၢမဲခိၣ်န့ၣ်ဒီး တၢ်မ့ၢ်စူၢ်ဒုးလီၤပှီၢ်လီၤ. ဘၣ်ဆၣ်မ့ၢ်စူၢ်လၢလၢခိၣ်န့ၣ်ကျၢၤ, အဃိတခီညါန့ၣ် ပှၤတနီၤပတၢ်အိၣ်မူဒ်သိးနကဂၢၢ်ကျၢၤအဂီၢ်န့ၣ် နဘၣ်စူၢ်လီၤနတၢ်အိၣ်မူ လၢကစၢ်ယွၤအပူၤ မူဆ့မူနီၤ, စူၢ်လီၤလၢယွၤအပူၤအီၤ, တမ့ၢ်စူၢ်လီၤလၢတၢ်ဂုၤတၢ်ဂၤအပူၤဘၣ်. ဒ်သိးကဂၢၢ်ကျၢၤအဂီၢ်န့ၣ် ပှၤတနီၤနီၤစူၢ်လီၤတၢ်အိၣ်မူပူၤလၢ တၢ်ထူးတၢ်တီၤအဖီခိၣ်, စူၢ်လီၤတၢ်အိၣ်မူပူၤလၢတၢ်ကူၣ်ဘၣ်ကူၣ်သ့အဖီခိၣ်, စူၢ်လီၤတၢ်အိၣ်မူပူၤလၢတၢ်ဂုၤတၢ်ဂၤအဖီခိၣ် မၤယထံၣ်လီၤစးလၢ missionary ကီၢ်လၢ် ကတဲဘၣ်ဃးဒီးတၢ်သ့ၣ်တဖၣ် ဘၣ်မတၤလၢ ပှၤအမဲရကၤဖိ အတဘၣ်ယွၤလၢၤဘၣ်လဲၣ်. ထဲတနံၤဘၣ်မ့ၢ်လၢတၢ်ကူၣ်ဘၣ်ကူၣ်သ့ ရၤစါဆိကမိၣ်ဒီး မ့ၢ်လၢတၢ်ကူၣ်ဘၣ်ကူၣ်သ့အါ ဒီးမ့ၢ်လၢတၢ်ဒိၣ်ထီၣ်လဲၢ်ထီၣ်အဃိ တနံၤန့ၣ် ပှၤကညီန့ၣ် ကွၢ်ဝဲဒၣ်တၢ်ဘူၣ်တၢ်ဘါဖဲလဲၣ်တမံၤန့ၣ် ဒ်သိးသိး, ကွၢ်ဝဲတၢ်အိၣ်မူဒ်လဲၣ်တကးဒ်သိးသိးအဃိန့ၣ် ပ ပှၤကမၤတကး. အဃိန့ၣ် တၢ်မ့ၢ်မၤစးန့ၣ် မုၢ်တနံၤန့ၣ် တၢ်ဂၢၢ်တၢ်ကျၢၤတအိၣ်ဘၣ်. မ့ၢ်လၢပတန့ၢ်ဆူၣ်လီၤပတၢ်အိၣ်မူပူၤလၢ ကစၢ်ယွၤအပူၤနီၢ်နီၢ်ဘၣ်. ဒီးလၢပဆူၣ်လီၤပတၢ်အိၣ်မူလၢ တၢ်စိၢ်တၢ်ဆါဖီခိၣ်, ပဆူၣ်လီၤတၢ်အိၣ်မူလၢ တၢ်နီၢ်ခိနီၢ်ခီ အတၢ်ဖီခိၣ်အဃိန့ၣ် အတဂၢၢ်တကျၢၤဘၣ်. တဂီၤညါဒ်သိးဒီး ပကဂၢၢ်ကျၢၤန့ၣ် ဆူၣ်လီၤတၢ်အိၣ်မူလၢအဘၣ်လီၢ်ဘၣ်ကျဲ လၢအမ့ၢ်ယွၤအပူၤ, ဒီးဆူၣ်လီၤလၢ အအိၣ်ဒီး အဂ့ၢ်ဂဲၤလၢအဂ့ၤ, တၢ်အိၣ်မူပူၤန့ၣ် ကိးမုၢ်နံၤဒဲးန့ၣ် ကျဲးစၢးစဲးလီၤနဂ့ၢ် ဒီးကစၢ်ယွၤ ကိးမုၢ်နံၤဒဲး, ဒ်သိးနဂဲၤထၢၣ်ဘၣ်ယွၤကိးမုၢ်ဂီၤန့ၣ် နတၢ်စဲးလီၤဂ့ၤလၢယွၤအပူၤ တကွၢ်တနီၤနီၤန့ၣ် နကကွဲယွၤဒ်စီၤစၢ်ယဲလီၤ. နတဂဲၤထၢၣ်တမုာ်ဘၣ် တဲဒၣ်စရၣ်လၢတံၢ်စံၣ်လဲၣ်ယၤန့ၣ်, တံၢ်စံၣ်တဘျီဃီလၢနၤက့ၤလဲၣ်, ဂဲၤထၢၣ်န့ၣ် ပှၤထုကဖၣ်တၢ်ဖးလံာ်စီဆှံဆၢကဆှီ ခီနကျဲဃိဒီလီၤ. အန့ၣ် ပှၤကညီလၢစဲးလီၤဂ့ၢ်ဝံၤလံန့ၣ် တုၤနဂ့ၢ်ကွၢ်ဒံးမးန့ၣ် နမံတန့ၢ်လၢၤဘၣ်. ယနၣ်ရံၣ်ဒ်ဘၣ်ဂဲၤထၢၣ်လီၤ. အဃိန့ၣ် လၢသးခုဒိၣ်မး လၢထံၣ်ဘၣ်ဒီပုၢ်ဝဲၢ် မ့ၢ်ပှၤလၢဘဲဘဲလီၤ ယဲန့ၣ်ဘျီဒၣ်လီၤ မ့ၢ်ယဲန့ၣ် ကွၢ်လၢကမုာ်လီၤန့ၣ် ခီညီနဂ့ၢ်န့ၣ်တကွၢ်နီတစဲးဘၣ်န့ၣ် နမၤနၢ်ပၢၢ် မ့ၢ်ဧါ. နဂ့ၢ်န့ၣ်တကွၢ်နီတစဲးဘၣ် မ့ၢ်ပှၤကညီလၢ ပှၤစံးဝဲဒၣ် เฉยๆ กับพระเจ้า န့ၣ် လၢယွၤအပူၤန့ၣ် မ့ၢ်ယၤဒ် ธรรมดา မ့ၢ်တဲလၢ ธรรมดา လီၤန့ၣ် ခီညီတၢ်န့ၣ် အဂ့ၢ်တကွၢ်နီတစဲးဘၣ်. အဃိန့ၣ် ပှၤခရံာ်ဖိ ဒ်သိးကတၢ်အိၣ်မူကဂၢၢ်ကျၢၤန့ၣ် ကလီၤဂာ်စ့ၢ်တထူၣ်လၢအဂ့ၢ်စဲးလီၤ. ခီညီနတၢ်အိၣ်မူန့ၣ် ကဘၣ်စဲးလီၤနဂ့ၢ် လၢနတၢ်စူၢ်တၢ်နာ်အပူၤ ကျၢၤကျၢၤမးမး, နဘၣ်စဲးလီၤနတၢ်အဲၣ်ထူအဲၣ်ယွၤလၢနတၢ်အိၣ်မူပူၤ, နဘၣ်စဲးလီၤတၢ်စူၢ်အိၣ်ဆၣ်အိၣ်ယွၤလၢနတၢ်အိၣ်မူပူၤန့ၣ်, ဒ်သိးနတၢ်အိၣ်မူပူၤန့ၣ် ကဆူၣ်ထီၣ်စးထီၣ်တဖၣ် လၢယွၤဒုးစးထီၣ်ဝဲ, ယွၤဒုးအိၣ်ဆူၣ်အိၣ်ချ့ဝဲဒၣ်. အၤမ့ၣ်. အန့ၣ်ကဲတၢ်လိၣ်ဒိၣ်ဒိၣ်မးလၢခရံာ်ဖိခွါသ့ၣ်တဖၣ်အဂီၢ်လၢတဂီၤညါ, လၢနကဘၣ်ဆူၣ်လီၤနတၢ်အိၣ်မူ လၢဘၣ်လီၢ်ဘၣ်ကျဲ, ဒ်သိးဒီးကဒိၣ်ထီၣ် ဒ်သိးတၢ်စုတခဲဘံခဲဘၢတဂ့ၤ, တနီၤနီၤန့ၣ် ဆူၣ်လီၤတၢ်အိၣ်မူလၢယွၤအပူၤ မ့ၢ်နီၢ်ကီၢ်ဘၣ်ဆၣ်ဒီးတန့ၢ် ဖဲဃိာ်ဖဲပျီတၢ်အိၣ်မူနီတဘျီဘၣ်. တၢ်အိၣ်မူန့ၣ် စံးဘျုးလၢကၠီကါလၢ တၢ်စပီၤန့ၣ် ကါအီၤန့ၣ် တဲတစ့ၢ်လၢၤဘၣ်. မတၤစပီၤကါအီၤလဲၣ်, တၢ်ကၢၣ်တၢ်ကျူစပီၤမ့ၢ်တၢ် ကီတၢ်ခဲစပီၤမ့ၢ်တၢ် ယဲလဲၣ် တၢ်ကိၢ်တၢ်ဂီၤစပီၤတၢ်အါမံၤဧါ, မၤဘံမၤဘၢတၢ်အိၣ်မူတဘျီဘျီန့ၣ် အမီဒီးကဲခိၣ်စးတန့ၢ်လၢၤဘၣ်. ပှၤခရံာ်ဖိအါဂၤ ဆၢကတီၢ်ခဲအံၤန့ၣ် မီဒီးခိၣ်စးတန့ၢ်ဘၣ်. လီၤဆွံလီၤယွၤ, လဲၤကနူက့ၤကပၤ, တကနူတကနၣ်တၢ်လၢ ဟးကျဲမုၢ်ခိၣ်န့ၣ် ခိၣ်ထုရူခးထုရူ, အခးဆူၣ်ထုရူ, တပျၢ်မဲတပြဲၤဖးနီၢ်ခီၣ်လၢအယံာ်ဘၣ်ဘျီလံဘၣ်ဂၤန့ၣ် အအံၤန့ၣ်ကဲ တန့ၢ်ကထဲကတီၤက့ၤ အတၢ်အိၣ်မူဘၣ်, ခဲဘံခဲဘၢ, အဃိန့ၣ် ဆူၣ်ထီၣ်စးထီၣ်စဲးကခီမုၢ်ခီ လံာ်စီဆှံစီၤယၤကိာ်တဲဒၣ် ဖဲအဆၢဖိ 12 န့ၣ် လီၤဂာ်စီဆှံ ဘၣ်ဆၣ်ဒီးစးတအိၣ်နီတခီလၢၤဘၣ်, ပှၤခရံာ်ဖိ ဘၣ်ဆၣ်ဒီးဆူစးလၢဆူၣ်လၢစးတအိၣ်နီတမံၤလၢၤဘၣ်, လီၤဂာ်ဒီးအဘျုးတအိၣ်နီတမံၤက့က့, အဃိတဂီၤညါန့ၣ် တၢ်လိၣ်ဒိၣ်ကတၢၢ်လၢနကအိၣ်မူဂၢၢ်ကျၢၤန့ၣ် ဆူၣ်လီၤနတၢ်အိၣ်မူ လၢယွၤအပူၤ စီၤယူဒၤတဲဝဲဒ်န့ၣ် ဒီးစၢခါတခါန့ၣ်န့ၣ် စီၤယူဒၤတဲဒ်သိးနကအိၣ်ဂၢၢ်ကျၢၤ အဂီၢ်န့ၣ်န့ၣ် ပမ့ၢ်ဖးဒီးဆံးကဲန့ၣ် တဲဘၣ်ဃးဒီး တၢ်ထုကဖၣ် တၢ်ထုကဖၣ် အဆၢဖိ 20 န့ၣ် จงอธิษฐานในพระวิญญาณบริสุทธิ์ ဃ့ဘါထုကဖၣ် လၢအပှဲၤဒီးယွၤစီဆှံ စီၤယူဒၤအဲၣ်ဒိးတဲဝဲ တၢ်လၢတၢ်ထုကဖၣ် တမ့ၢ်ဘါထုကဖၣ် တကဲတမှဲဘၣ်. မ်နတၢ်ထုကဖၣ်န့ၣ် ဟဲလၢဆူၣ်လၢစးနီၢ်နီၢ်, ဘါထုကဖၣ်တၢ်လၢ ဆူၣ်လၢစးနီၢ်နီၢ် တမ့ၢ်လၢဃ့ဝံၤတၢ်မံၤက့ၤ, တမ့ၢ်လၢ ဘါထုကဖၣ် တခိတကျီက့ၤ, ခီယနတၢ်အိၣ်မူကိးမုၢ်နံၤဒဲးန့ၣ် မ်တၢ်ထုကဖၣ်န့ၣ်မူလၢနပူၤ, တၢ်လၢစီၤယူဒၤအဲၣ်ဒိးတဲန့ၣ် မူလၢတၢ်ထုကဖၣ် နဘၣ်ကွၢ်ဆၢၣ်မဲာ် ပှၤကညီအက့ၤပှၤထီၣ်ဒ်အါ နဘၣ်ဘါထုကဖၣ်လၢအဂီၢ်ဒ်ဆူၣ်, နမ့ၢ်ထံၣ်တၢ်ဟူးတၢ်ဂဲၤဒ်ဆူၣ်ဒီး နဘၣ်ဘါထုကဖၣ်ဒ်ဆူၣ်, တၢ်လၢစီၤယူဒၤအဲၣ်ဒိးတဲဝဲ. တနံၤညါန့ၣ်န့ၣ် တၢ်ကဆီၣ်သနံးပှၤလၢကျဲအါဘိတဂၤတဂၤလၢပတၢ်အိၣ်မူဒၣ်ဝဲ ခဲအံၤန့ၣ် รัฐบาล คาดออกက့ၤဒီးခိၣ်ကၠိန့ၣ် မ့ၢ်တၢ်ကဲခိၣ်ရိၤန့ၣ် ครึ่งต่อครึ่ง န့ၣ် ဘၣ်ဂၤန့ၣ် လၢသးခုရၣ် လၢ รัฐบาล ဟ့ၣ်လီၤ အတၢ်နဲၣ်လၢခိၣ်ရိၤလံ. တန့ၢ်စဲပီၤဒီး ပှၤထုးဘၣ်ခိၣ်ရ့ၣ်ကဲလၢလၢ်လၢ် စးကုဘၣ်ဂၤဒီး စးပှ့ၤဒီးတၢ်ရၣ်, အဃိန့ၣ် တမ့ၢ်တလးက့ၤ, တနံၤညါအံၤန့ၣ် ဖဲလၢပဘၣ်ကွၢ်ဆၢၣ်မဲာ် ถึงแม้รัฐบาลไม่ให้เดือนละ 300 นะครับ ขอให้เราอธิษฐาน ให้ออกมาจริงจัง พระเจ้าก็เลี้ยงดูได้ อาเมน တဘၣ်ဆိကမိၣ်လၢက့စၢပီၤတအိၣ်ဒီး တဘၣ်နီတမံၤ တဘၣ်ဆိကမိၣ်နီတမံၤ, ကစၢ်ယွၤလုၢ်အီၤစ့, ကစၢ်ယွၤလုၢ်အီၤန့ၣ် တမ့ၢ်စၢပီၤဝဲ, ပှဲၤပီၤလဲၣ်န့ၣ် ကစၢ်ယွၤတၢ်အိၣ်ဝဲ, ပကဲပှၤခရံာ်ဖိ သိၣ်လိလၢ ဂဲၤပျုၢ်ဂဲၤဆးကဆီဘၣ်, မ့မ့ၢ်ဆိကမိၣ်က့စၢပီၤန့ၣ် တနံၤန့ၣ်စၢမုၢ်ဃုပီၤန့ၣ် ဖးဒိၣ်ကၢ်, မ့ၢ်ဘၣ်ဒါခီဧါ, နကတသ့ၣ်ညါဘၣ်, ဘၣ်ဆၣ်ပသးမံလၢတနံၤကဒီးန့ၣ် ကစၢ်ယွၤအိၣ်ဒီးပှၤ, ขอให้เราอธิษฐาน การอธิษฐานเป็นชีวิตจิตใจ ပကိးန့ၣ် การอธิษฐานด้วยพระวิญญาณบริสุทธิ์ ဘၣ်ထုကဖၣ်လၢသူၣ်လၢသးနီၢ်နီၢ် ဘၣ်ထုကဖၣ်လၢအပှဲၤဒီး ယွၤသးမုၢ်စီဆှံဆှၢပှၤ ဒီးဝဲနဘၣ်ထုကဖၣ်ဒၣ် တလဲၤဘၣ်အိၣ်ဘျီက ပဘၣ်ထုကဖၣ်တသ့ၣ်ညါခိၣ်ခံလၢ တလဲၤတက့ၢ်လၢၤ, အန့ၣ်န့ၣ်ဘၣ်ဘျီန့ၣ် အတဟဲပၢၢ်လၢ တၢ်စူၢ်တၢ်နာ်လၢၤဘၣ်. မ့ၢ်ပၢၢ်လၢတၢ်စူၢ်တၢ်နာ်န့ၣ် အကဲဒၣ်ထုကဖၣ်လၢအဘျုးဖှိၣ်နီၤ ခီဖျိလၢဘၣ်ထုကဖၣ်လၢသူၣ်လၢသးနီၢ်နီၢ်, ကၠီယူဒၤအံၤဒီးတဲဝဲလၢပကဘၣ်ทุ่มเทกับการอธิษฐาน ကဲပှၤလၢဟ့ၣ်လီၤသးဒီးတၢ်ထုကဖၣ်, သုတၢ်လဲၤတဘျီဘျီပတဲဘၣ်ဃးဒီး ဘၣ်ထုကဖၣ်ဒုးတၢ်အီၣ်တၢ်အီဧါ, ဘၣ်ထုကဖၣ်လၢဆူတၢ်ဆၢကတီၢ်လၢကစၢ်ဒီနံၤဧါ, ဒီကၠိဧါ အခဲန့ၣ်ကဲတၢ်တခါလိၣ်ဒိၣ်ဒိၣ်မး လၢတၢ်အိၣ်ဖှိၣ်ပူၤလၢပကဘၣ်မၤ ကလဲၤတၢ်အိၣ်ဖှိၣ်တဖုလၢမ့ၢ်ပှ့ၤခံနီၤ, မ့ၢ်ပှ့ၤခံန့ၣ်ဝဲ မုၢ်ဘှံးန့ၣ်ဖးတၢ်ရဲၣ်လီၤ. တနွံညါအံၤ တၢ်အိၣ်ဖှိၣ်ဖိကဘၣ်ထုကဖၣ်တၢ်ဂ့ၤ လၢတၢ်သူၣ်ထီၣ်အဂီၢ်, ဘၣ်ထုကဖၣ်လၢပှၤဘၣ်ဆူးဘၣ်ဆါအဂီၢ်, ပှၤလၢကဘၣ်ထုကဖၣ်တၢ်လီၢ်အထံးတခါ ရဲၣ်လီၤဝဲဒၣ်, ပှၤတဂၤန့ၣ် ပှၤတဂၤတနွံညါဘၣ်ထုကဖၣ်, အကကွၢ်တၢ်ဖးဂ့ၤညါ လၢတၢ်အိၣ်ဖှိၣ်ဖိ ခီညီ အဲၣ်ဒိးထံၣ်တၢ်အိၣ်ဖှိၣ်တၢ်မူထီၣ်ဂဲၤထီၣ် ဒီးဒုးသ့ၣ်ညါစ့ၢ်ကီးတၢ်အိၣ်ဖှိၣ်စ့ၢ်ကီးလၢကမံစွၣ်န့ၣ် ကအထိထၣ် เพื่อคริสตจักรด้วย မနုၤတပှၢ်လၢတၢ်အိၣ်ဖှိၣ်ပူၤန့ၣ် ကဘၣ်ထုကဖၣ်လၢတၢ်အိၣ်ဖှိၣ်အဂီၢ်ပှဲၤဂၤလဲၣ် ပတသ့ၣ်ညါဘၣ် ထးနါန့ၣ်ကဲတၢ်အိၣ်ဖှိၣ်ဖိ ဘၣ်ဝဲန့ၣ် ပတဆိကမိၣ်တၢ်အိၣ်ဖှိၣ်တၢ်မၤ ဆိကမိၣ်ကစၢ်အဂီၢ်ဒီး ဝဲဆိကမိၣ်ဒူၣ်ဖိထၢဖိဘၣ်ထုကဖၣ်ပှဲၤန့ၣ်လီၤ. ဘၣ်ဆၣ်လၢတၢ်အိၣ်ဖှိၣ်ပူၤ ကဲတၢ်လိၣ်ဒိၣ်, ဒီးပှၤအါဂၤအဂီၢ်ကဲတၢ်လိၣ်ဒိၣ်အဃိန့ၣ် ขอให้เราอธิษฐาน အန့ၣ်ကဲတၢ်လိၣ်ဒိၣ်န့ၣ်လီၤ. ဒီးတၢ်လွံၢ်မံၤတမံၤန့ၣ်န့ၣ် စီၤယူဒၤအဲၣ်ဒိးတဲဝဲဒၣ် ဒ်သိးပကဂုာ်ကကျၢၤအဂီၢ်န့ၣ် ပကဘၣ်ဟံးဃာ်ယွၤတၢ်အဲၣ်, ပကဆိကမိၣ်ညါတဲဒၣ် ဟံးဃာ်ယွၤတၢ်အဲၣ်, တနံၤညါအံၤန့ၣ် ပတၢ်အိၣ်မူတနံၤဂီၢ်တနံၤ ဒ်သိးပကကဲထီၣ် ပှၤလၢဘၣ်ဘျုးဘၣ်ဆိၣ်ဂ့ၤ ပှၤလၢအဂုာ်ကျၢၤန့ၣ် ဟံးဃာ်စ့ၢ်ကီးယွၤတၢ်အဲၣ်လီၤ. တၢ်အဲၣ်အတၢ်သိၣ်တၢ်သီ တၢ်အဲၣ်အတၢ်အထူသနူတဖၣ်လၢအဟဲလၢကစၢ်ယွၤ, မ့ၢ်ပှၤကညီတၢ်အဲၣ်န့ၣ် တဲနၤတဘျုးဘျီလံ. မ့ၢ်ပှၤကညီတၢ်အဲၣ်န့ၣ် အကတၢၢ်အိၣ် အလီၢ်လံၤအိၣ် အတမုာ်တပၢၤလၢၤဘၣ်. မ့ၢ်ပှၤကညီတၢ်အဲၣ်န့ၣ် တၢ်အနံၤအစီၤဘၣ်ဆၣ် မ့ၢ်ယွၤတၢ်အဲၣ် မ့ၢ်အိၣ်လၢဟံၣ်ပူၤဃီပူၤ ယွၤတၢ်အဲၣ်မ့ၢ်အိၣ်လၢတၢ်အိၣ်ဖှိၣ်ပူၤန့ၣ် ကဒုးဂုာ်ဒုးကျၢၤပှၤလၢယွၤအပူၤစ့ၢ်. အၤမ့ၣ်. ဟံးဃာ်စ့ၢ်ကီးယွၤတၢ်အဲၣ် ဒီးတၢ်ယဲၢ်မံၤတမံၤန့ၣ် တဲဘၣ်ဃးဒီးမုၢ်လၢ်တၢ်လၢယွၤအအိၣ်, မုၢ်လၢ်တုၤလၢမူခိၣ်ဘီမုၢ်, အဃိတုၤတုၤလၢတၢ်မူထူယိာ်, အဃိတဂီၤညါန့ၣ် ဒ်သိးနတၢ်အိၣ်မူကဂုာ်ကျၢၤန့ၣ် မ်တၢ်မုၢ်လၢ်လၢယွၤအပူၤန့ၣ် မူဝဲဒၣ်ထီဘိ, စံၣ်စိၤဒိခရၣ် တဘၣ်မၢစံၣ်နီတဘျီဘၣ်. ယိၤဟၣ် အဆၢဒိၣ် 3 အဆၢဖိ 16 ပှၤလၢအစူၢ်က့ၤနာ်က့ၤယွၤန့ၣ် ကတုၤလၢတၢ်မူထူယိာ်န့ၣ် မ့ၢ်ပတၢ်မုၢ်လၢ်လီၤ. အဃိန့ၣ် ပှၤလၢအကဂုာ်ကျၢၤန့ၣ် ခီပညီတၢ်မုၢ်လၢ်န့ၣ် ကဘၣ်ကျၢၤစ့ၢ်ကီး လၢကစၢ်ယွၤအပူၤ, တုၤလီၤတီလီၤ တုၤလီၤထီၣ်ဘး လၢယွၤအပူၤ, တၢ်မုၢ်လၢ်ဘၣ်အိၣ်, အန့ၣ်ကဲတၢ်တခါလၢကၠီယူဒၤ ဒုးပလီၢ် ခရံာ်မိၢ်ကီၢ်စ့ၣ်တဖၣ်လၢ ပကဘၣ်ကဲထီၣ်ပှၤလၢအိၣ်ဒီးတၢ်မုၢ်လၢ်လၢလၢပှဲၤပှဲၤလၢယွၤအပူၤ. အကတၢၢ်တမံၤ, တၢ်ဃုမံၤတမံၤန့ၣ် နမ့ၢ်ကွၢ်လၢ အမဲာ်ညါဆံးကဲဒီး ကၠီဖဲအဆၢဖိ 21, ဆိအမဲာ်ညါန့ၣ် တဲဘၣ်ဃးဒီး အဆၢဖိ 22 တဲဘၣ်ဃးဒီးတၢ်တိစၢၤမၤစၢၤဒီပုၢ်ဝဲၢ်ပှၤဂုၤပှၤဂၤ ကၠိကတၢၢ်န့ၣ် ဒီးဝဲအါဂၤကလီၤဆွံလီၤယွၤ, ဒီးဝဲအါဂၤကဟးမုၢ်ဟးဖျိး, ဒီးဝဲအါဂၤကလဲၤဆိတၢ်အၢတၢ်သီအပူၤစ့ၢ် ဘၣ်ဆၣ်ဒီး မ်ပကဲထီၣ်ပှၤလၢမၤစၢၤက့ၤဒီပုၢ်ဝဲၢ် တဲဒၣ် ชักชวนพี่น้องที่กำลังหลงทาง ดึงคนที่กำลังจะตกนรกออกมา အန့ၣ်မ့ၢ်ဝဲဒၣ်ပဝဲဒၣ်မူဒါသ့ၣ်တဖၣ် လၢပကဘၣ်ကျဲးစၢးမၤစ့ၢ်ကီး, တနံၤအံၤပှၤအိၣ်တၢ်အိၣ်ဖှိၣ်ဖိန့ၣ် အါတက့ၢ်လၢပမ့ၢ်ထံၣ် ဒီပုၢ်ဝဲၢ်လၢတနီၤနီၤလဲၤကနူၤက့ၤပာ်ဘၣ်ဒီး ပဆိကမိၣ်တဲကျၢၤစူၢ်ကျၢၤစးအီၤ, ဘၣ်ဆၣ်တနံၤအံၤန့ၣ် စီၤယူဒၤတဲဒၣ် မၤစၢၤအီၤ မၤစၢၤဒီပုၢ်ဝဲၢ်ပှၤလၢအဟးဖျိး, မၤစၢၤဒီပုၢ်ဝဲၢ်ပှၤလၢအလီၤထဲလၢတၢ်ယိာ်ပူၤသ့ၣ်တဖၣ်, မၤစၢၤဒီပုၢ်ဝဲၢ်ပှၤလၢဘၣ်ကီဘၣ်ခဲ ဘၣ်နးဘၣ်ဖှီၣ်လၢမုၣ်ကီၤလံၢ်ထူၣ်စုနဲၣ် ကျဲအီၤသ့ၣ်တဖၣ်. အဃိတဂီၤညါအံၤန့ၣ် ကဲသးလိၤဒိၣ်ဒိၣ်မးလၢနၤဒီးပှၤသ့ၣ်တဖၣ်အဂီၢ်လၢပကဘၣ်မၤ တမ့ၢ်ထဲလၢ တၢ်အိၣ်ဖှိၣ်သရၣ်တဂၤအမူဒါဘၣ်, တမ့ၢ်ထဲတၢ်အိၣ်ဖှိၣ်ခိၣ်နၢ်ဘၣ်. ပဝဲဒၣ်ကိးနီၢ်ဂၤဒဲး ပဘၣ်ကျဲးစၢးစ့ၢ်ကီး, ဃုကျဲးစ့ၢ်ကီးဒ်လဲၣ်ဒ်သိးဒီး တၢ်အိၣ်ဖှိၣ်ဖိသ့ၣ်တဖၣ်ကမူထီၣ်ကဲထီၣ် ဟဲတၢ်အိၣ်ဖှိၣ်အါဖုဂဲၤဖုထီၣ်, ကၠိပှၤထိးတၢ်ဆါသရၣ် လၢဘၣ်စ့ၢ်ကီးယွၤဟဲဟ့ၣ်တၢ်ဆိၣ်လိ, ဒီးဟဲမၤမူထီၣ်က့ၤတၢ်အိၣ်ဖှိၣ်အဃိန့ၣ် အန့ၣ်ကဲတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤလၢအဂ့ၤ, ကဲတၢ်အိၣ်ဖှိၣ်လၢ คิดถึงการฟื้นฟู คิดถึงการนมัสการ အအံၤန့ၣ်ကဲတၢ်တခါလၢအလိၣ်ဒိၣ်ဒိၣ်မးလၢ တၢ်အိၣ်ဖှိၣ် တဘျီန့ၣ် နအိၣ်ဒၣ်ဝဲကျါညါန့ၣ် တသ့ၣ်ညါခိၣ်သ့ၣ်ညါခံလီၤဘျီ ကွဲမုာ်သရၣ်သမါ ဟဲဆိတၢ်အိၣ်ဖှိၣ်ဖိ ဒုးအိၣ်ထီၣ်တၢ်မၤလိ ဒုးအိၣ်ထီၣ်တၢ်ဘူၣ်တၢ်ဘါလီၤဆီ ဒ်သိးဒီးတၢ်အိၣ်ဖှိၣ်ဖိကန့ၢ်ဘၣ်တၢ်ဂံၢ်တၢ်ဘါ ဘျီန့ၣ် ပကြၢးလၢ ลงทุน က့ၤ ဘျီန့ၣ် တၢ်အိၣ်ဖှိၣ်သရၣ်ဘၣ်ဂၤန့ၣ် တဲပဆိလီၤမီကီမးနွံ ဒီး နသးဃုာ်ဒီးသရၣ်သမါဘၣ် သရၣ်တဂၤဘၣ် နတဲန့ၣ်ဘၣ်က့ၤဘၣ်ဆၣ်ဒီး ဘၣ်စံးဘၣ်ယၤနီၤ ဘၣ်တဘၣ်လၢတၢ်အိၣ်ဖှိၣ်ဖိ လိၣ်ဘၣ်ဘဲယၤကးတမံၤမံၤကး တဘျီတၢ်အိၣ်ဖှိၣ်ဖိ ယၤကတၢၢ်ဘဲယၤကးမးနီၤ အဃိန့ၣ် တမ့ၢ်တၢ်လၢ အဃ့ၢ်စီၤဘၣ်နီၤ တဘျီအကဲတၢ်တခါလၢပကထုးထီၣ်စ့ၢ်ကီးက့ၤ ပှၤလၢအဟးမုၢ်ဟးဖျိး ပှၤလၢအလဲၤကနူၤက့ၤပှၤသ့ၣ်တဖၣ် အဃိန့ၣ် ကဲတၢ်လိၣ်ဒိၣ်ဒိၣ်မးလၢ ယွၤမုၣ်ခွါသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်တဂီၤညါအံၤ ဒီးဝဲဒၣ်တၢ်စံးဧၢ အကဲဒၣ်ဆၢကတီၢ်လၢ ယူၤဆိသူၣ်ထါလီၤ ဘူးဒီးလၢကၠိကတၢၢ်ဒံး တၢ်ကီတၢ်ခဲရးဒိၣ်မး တနံၤလၢတၢ်ကီတၢ်ခဲရးဖီခိၣ်န့ၣ် ပှၤကညီအကံၢ်ပှီၢ်ထီၣ်ရးဒၣ်က့ၤ ပှၤကညီအကံၢ်ပှီၢ်ထီၣ်ဒၣ်က့ၤ တဲမုၢ်ခီန့ၣ် တနံၤညါန့ၣ် ကွၢ်လၢပှၤခရံာ်ဖိအပူၤနီၤ တၢ်အိၣ်ဖှိၣ်လၢအနံၣ်ရးအလါရးထီၣ် နမ့ၢ်တဲတၢ်အိၣ်ဖှိၣ်ဖဲန့ၣ်အနံၣ် 40 60 ထီၣ်လၢဖီခိၣ်န့ၣ် ကထံၣ်ပှၤကညီအကံၢ်ပှီၢ်ရးလၢတၢ်အိၣ်ဖှိၣ်န့ၣ် ပှၤခရံာ်ဖိန့ၣ်အကံၢ်ပှီၢ်ထီၣ် ဘၣ်ဂၤန့ၣ် တမ့ၢ်ထဲလၢ တၢ်အိၣ်ဖှိၣ်ဖိလၢသရၣ်သမါကျါအကံၢ်ပှီၢ်ထီၣ်က့ၤ နကထံၣ်ဘၣ်တကးကီးဒီးစီၤယူဒၤတဲတကီးညါ တနီၤနီၤန့ၣ် ทำงานเพื่อเอาพระเยซูบานหน้า အန့ၣ်အိၣ်ထီၣ်လံ တနီၤန့ၣ် ผู้เลี้ยงเพื่อเลี้ยงตัวเอง ဘၣ်ဂၤန့ၣ် တဲလၢသးကွၢ်စိဘၣ်ဆၣ်ဒီး ดูแลเพื่อตัวเอง အိၣ်ထီၣ်လံ အဃိန့ၣ် လီၤဂာ်စီၤစ့ၣ်တထူၣ်လၢ ကဟုဖးဒိၣ်တထူၣ်ဘၣ်ဆၣ် အစးတနီတမံၤဘၣ် အဃိတဘျီတၢ်အိၣ်မူမၤသးဒ်န့ၣ် အဃိန့ၣ် အကံၢ်ပှီၢ်ထီၣ်ရးတနံၤပှၤကညီန့ၣ် အဃိမ်ပလီၢ်ပဒီသးလၢတနံၤ ပကဘၣ်ကျဲးစၢးဒုးတၢ် ဂုာ်ကျဲးစၢးဒုးတၢ် ခံခါတခါန့ၣ် စိာ်လီၤနတၢ်အိၣ်မူလၢကစၢ်ယွၤအပူၤန့ၣ် မူဆံးမူနီၤ ကဲလီၤနဂ့ၢ် အိၣ်ဒီးအဒ့ အိၣ်ဒီးအလၣ် အိၣ်ဒီးအသူၣ်အသး ဒီးသၢခါတခါဘၣ်ထုကဖၣ်တၢ် မၤမူမၤနီၤတၢ်ထုကဖၣ် ဒီးလွံၢ်ခါတခါန့ၣ် ဟံးဃာ်ယွၤတၢ်အဲၣ် ပဘၣ်ပၢလီၤသးလၢယွၤတၢ်အဲၣ် မ့ၢ်လၢ ပှၤကညီတၢ်ဒၣ်ဝဲန့ၣ် ပၢလီၤသးတန့ၢ်လီၤခဲန့ၣ် ပှၤကညီန့ၣ် လံာ်စီဆှံခီစီၤယၤကိာ်တဲဒၣ် စီၤယူဒၤတဲဒၣ် แยกออกมาเป็นก๊กเป็นก๊ก မၤလီၤဖးလီၤသး မ့မ့ၢ်ဟံးဃာ်စ့ၢ်ကီးယွၤတၢ်အဲၣ်န့ၣ် တၢ်လီၤဖးတအိၣ်ဘၣ် တၢ်တမံၤဃီလီၤ. အဃိန့ၣ် မုၢ်လၢ်တၢ်လၢယွၤအပူၤထီဘိ ဒီးကတၢၢ်တခါန့ၣ် တိစၢၤမၤစၢၤလီၤသး လၢ ပဒီပုၢ်ဝဲၢ်တနီၤလၢ ဘၣ်ကွၢ်ဆၢၣ်မဲာ်တၢ်လ့တၢ်ပစီဖးဒိၣ် တနီၤန့ၣ် ဘၣ်တၢ်ထုးန့ၢ်အီၤလၢတၢ်လ့တၢ်ပစီအပူၤ ဘၣ်ဆၣ်တနံၤအံၤ ပကဘၣ်ကျဲးစၢး မၤစၢၤလီၤသး ဒ်သိးဒီပုၢ်ဝဲၢ်ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢတနံၤအံၤန့ၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးနီၢ်ဂၤဒဲးတဂီၤညါ လၢပက ဆၢထၢၣ် အိၣ်ဂၢၢ်အိၣ်ကျၢၤလၢယွၤအပူၤ မူဆံးမူနီၤ လီၤတံၢ်လီၤဆဲးလၢတဂီၤညါအံၤ တက့ၢ်. အၤမ့ၣ်. တဂီၤညါအံၤ မၤသးလၢဒီပုၢ်ဝဲၢ်ဟံၣ်ဃီမူခိၣ်စူၤတတီၤယၤအံၤ တနံၤအံၤမူခိၣ်စူၤဖးဂ့ၤ တမ့ၢ်စူၤတပီၢ်ဒိၣ်ဘၣ်နီၤ, စူၤ အခိၣ်တပီၢ်ဘ့ၣ်ကၠီလၢၤဘၣ်, တတီၤတီၤလိၣ်ဘၣ်တၢ်စူၤ မ့ၢ်ကဘၣ်ဂၤန့ၣ်ဒၣ် စးဟံၣ်တၢ်စူၤန့ၣ် ဟးတစ့လီၤအိၣ်တက့ၢ်နီၤ, အိၣ်အါတီၤအမံၤ, အဃိန့ၣ်တဂီၤညါပ လိၣ်ဘၣ်တၢ်ဆိၣ်ဂ့ၤ လၢကစၢ်ယွၤ ကဟ့ၣ်လီၤပှၤလၢတဂီၤညါန့ၣ်လီၤ. တၢ်ဘျုးအီၤလၢဂ့ၤ ယွၤလၢကဆိၣ်ဂ့ၤပှၤလၢဟ့ၣ်လီၤတၢ်ကစီၣ် တၢ်ဘျုးဒိၣ်မး อธิษฐานเพื่อครอบครัวนะครับ แม่ใหญ่ ให้มีสุขภาพแข็งแรง อยู่กับหลานนานๆ อาจารย์สวัสดีเนาะ วันอังคารนี้อาจจะขออาจารย์อธิษฐานเพื่อผม ผมต้องตัดต้นไม้ใหญ่อยู่สามต้นที่ดอยสุเทพ လၢမီဆီ OK နီၤ, ပှၤပြးမိၢ်န့ၣ် ဝဲဒၣ်မၤတၢ်ဘၣ်ဃးဒီး စးဝဲန့ၣ် စးတမၤတၢ်လၢတၢ်ဆူၣ်ထီၣ် စးမၤတၢ်လီၤပှီၢ်, စးမၤလီၤပှီၢ်တၢ်, ဟ ကူစ့ဟးတ့ဃီၤဒၢးနီၤ အဃိန့ၣ် ကဲ งานที่ งานหนัก แล้วก็งานเสี่ยงด้วยนะครับ အဃိန့ၣ် ဃ့ဘါထုကဖၣ်လၢပရၢမိၢ်ဒီးအဂီၢ်စ့ၢ်နီၤ အဝဲတၢ်မၤ ကွဲးလီၤဖဲန့ၣ် อธิษฐานเผื่อสามี ไม่สบาย เป็นหวัด โอเคเนาะ ကဘါထုကဖၣ်စ့ၢ်ကီးဖဲန့ၣ် แม่ดานี่อธิษฐานเผื่อไม่สบายหลายเดือนแล้ว ရၤလီၤ อธิษฐานเผื่อ วันนี้ปลูกข้าวโพด ခါဟီမိၢ်ဘၣ် ပတၢ်ဘၣ် ဖးဒိၣ်လံဒီး ပှၤကညီဖဲတၢ်ဆီလီၤန့ၣ် စူၢ်လီၤခါဖိလၢစီနၤ ဒီးဝဲ ဒွံတခါန့ၣ် ဘါထုကဖၣ်စ့ၢ်ကီးကစၢ်ယွၤနီၤ ပၢ်စီဆှံယွၤ တၢ်ဘျုးတၢ်ဖှိၣ်ဒိၣ်မးတဂီၤန့ၣ် စံးဘျုးယွၤအဘျုးအဖှိၣ်လၢပပူၤစ့ၢ်ကီး ပမၤလိစ့ၢ်ကီးယွၤနကလုၢ်ကထါ စီၤယိၤဒၤ ကဲပှၤတဂၤလၢ ပတပီၢ်နၢ်ဟူအမံၤအစၢ်အါဘၣ်, အဝဲကဲကစၢ်ယ့ၣ်ၡူးခရံာ်အပုၢ် လၢနီၢ်ခိနီၢ်ခီန့ၣ်, ဒီးအဝဲဒၣ်အဲၣ်စ့ၢ်ကီးတၢ်သးခုကစီၣ်ဒီးဖံးတၢ်မၤဒိၣ်မး, အဃိတဂီၤညါဒ်ပလီၢ်ခရံာ်မိၢ်ပှၢ်စ့ၢ်တဖၣ် လၢကဘၣ်အိၣ်မူ ဂၢၢ်ဂၢၢ်ကျၢၤကျၢၤ, အဂ့ၢ်လဲၣ်, တၢ်ကဟဲခုဒီးစးအါမံၤ လၢပှၤခရံာ်ဖိကျါ တနီၤနီၤန့ၣ် အဂံၢ်ဘါကလီၤစၢ် တၢ်ကထုးနီၤလၢတၢ်ကီတၢ်ခဲ, တၢ်လ့တၢ်ပစီအပူၤ တၢ်ကထုးနီၤလၢကျဲအဂုၤအဂၤ, ဒီးတၢ်မူဒါဝဲကဆဲးထၢၣ်လၢကျဲတဘၣ်တပူၤအကိးဝဲ, အဃိပမ့ၢ်ကွၢ်က့ၤပှၤကညီတကၠိဘၣ်တကၠိန့ၣ် တၢ်မၤစးဒ်န့ၣ်, အဃိန့ၣ် ယိၤဒၤတဲဘၣ်ဃးဒီးကၠိလၢ ပှၤအံၣ်စရ့လးဖိ, တဲကၠိလၢ ကီၢ်မူရၤကၠိ, တဲကၠိလၢစီၤလိာ်အကၠိ, တဲလၢစီၤကၤယံၤ စီၤအ့ဘ့လးအကၠိ, တၢ်မၤစးတကၠိဘၣ်တကၠိန့ၣ် ကစၢ်ယွၤစံၣ်ညီၣ် တကၠိဒီးတကၠိ, ဒီးတုၤမုၢ်ဆါတနံၤအံၤ စီၤယိၤဒၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤ လၢပကဘၣ်ဂဲၤဆၢထၢၣ်အိၣ်ဂၢၢ်ကျၢၤလၢတၢ်စူၢ်တၢ်နာ်အပူၤ, တၢ်ကဆီၣ်သနံးပှၤလၢကျဲအါဘိးဘၣ်ဆၣ် ပကဘၣ်ဒုးတၢ် ဒုးတၢ် ဘၣ်ကျဲးစၢးဒုးတၢ်ဒီးတၢ်ကီတၢ်ခဲ ဒုးတၢ်ဒီးတၢ်နးတၢ်ဖှီၣ်သ့ၣ်တဖၣ်လၢဟဲဘၣ်ပှၤ, ပကဘၣ်ကျဲးစၢး ဆူၣ်လီၤပတၢ်အိၣ်မူလၢကစၢ်ယွၤအပူၤ မူဆံးမူနီၢ်, ပကဘၣ်ကျဲးစၢးဘါထုကဖၣ်တၢ်, ပကဘၣ်ကျဲးစၢးအိၣ်မူလၢကစၢ်ယွၤကိးမုၢ်နံၤဒဲးလၢတၢ်မုၢ်လၢ်အပူၤ, ဒီးပကဘၣ်ကျဲးစၢး မၤစၢၤစ့ၢ်ကီးပှၤဂုၤပှၤဂၤ, အအံၤန့ၣ်မ့ၢ်စီၤယိၤဒၤအတၢ်ဟ့ၣ်ဂံၢ်ဟ့ၣ်ဘါပှၤတဂီၤညါ, မၤလိန့ၣ်ကဲတၢ်ဂံၢ်တၢ်ဘါဒိၣ်မး အကဲတၢ်ကတိၤလၢညီညီ, ဘၣ်လီၤပဆိကမိၣ်န့ၣ် ကဲတၢ်ကတိၤညီညီလၢပှၤစံၣ်တဲၤတဲလီၤကိးမုၢ်နံၤဖး, ဘၣ်ဆၣ်ဒီးအါဘၣ် ပမ့ၢ်တဆိကမိၣ်တ့ၢ်, ပမ့ၢ်တအိၣ်မူမူဆံးမူနီၢ်န့ၣ် အတကဲဘျုးဘၣ်န့ၣ်, အဃိန့ၣ် ပၢ်ကစၢ်တဂီၤညါ ဆိၣ်လိဘၣ်က့ၤ ပှၤဖိခွါသ့ၣ်တဖၣ်ကိးနီၢ်ဂၤဒဲး ဘၣ်မတၤလၢတနံၤတနံၤ ပတအိၣ်ထဲတၢ်ကီတၢ်ခဲ တနံၤပအိၣ်ထဲတၢ်နးတၢ်ဖှီၣ်, တနံၤနံၤပအိၣ်ထဲလၢတၢ်ကိၢ်တၢ်ဂီၤလဲၣ်, မ့ၢ်လၢအါကဲလီၤ ပတန့ၢ်ဆိကမိၣ်တ့ၢ်ဆိကမိၣ်ဆါပတၢ်အိၣ်မူဒီးကစၢ်ယွၤ, ပတန့ၢ်ဆီၣ်လီၤပတၢ်အိၣ်မူဒီးယွၤမူဆံးမူနီၢ်အါဘျီန့ၣ် တၢ်ခဲဘံၣ်ခဲဘၢပှၤလၢတၢ်ကီတၢ်ခဲအပူၤ, တၢ်ခဲဘံၣ်ခဲဘၢပှၤလၢတၢ်နးတၢ်ဖှီၣ်အပူၤန့ၣ် ဘျီမ်ဒီးပကစၢ်တန့ၢ်လၢၤဘၣ်အိၣ်က့ၤ, အဃိန့ၣ် ပၢ်ကစၢ်တဂီၤညါ ဆိၣ်ဂ့ၤဝဲဒီးဝဲကိးနီၢ်ဂၤဒဲးလၢတဂီၤညါ လၢအတၢ်အိၣ်မူဒၣ်ဝဲ ကဂၢၢ်ကျၢၤဝဲဒၣ်လၢယွၤအပူၤ, အိၣ်န့ၢ်က့ၤတၢ်လီၢ်ဖဲကျါန့ၣ် ကဆဲးထၢၣ်လၢလီၤဒၣ်ဝဲ လၢမ့ၢ်ယွၤမူဖိခွါသ့ၣ်တဖၣ်န့ၣ် ဆိၣ်ဂ့ၤဒီးမၤစၢၤဒီးဟ့ၣ်ဘၣ်ဘၣ်က့ၤ ဒီးဝဲကိးဒံဂီၤဒဲးလၢတဂီၤညါန့ၣ်လီၤ. တဂီၤညါပျၢ်မိၢ်ဒီးဝဲဒၣ်လိၣ်ဘၣ်တၢ်ထုကဖၣ်လၢကစၢ်ယွၤနကိးဒီးမၤစၢၤအီၤ လၢဂီၤတနံၤအဝဲကိးဒီးတၢ်ဖံးတၢ်မၤဖးဒိၣ် လၢအဝဲဒၣ်ကဘၣ်လဲၤခူစ့ၣ်လၢ ဒွဲၣ်ဆူၣ်ထ့လၢလၢ်မီဆီန့ၣ်စ့ၢ်ဖးဒိၣ်န့ၣ် လၢအိၣ်လၢကျဲမုၢ်ပူၤန့ၣ် စၢထူၣ် ဒီးကဲတၢ်မၤလၢအဒိၣ်ဒိၣ်မး ဝဲဒၣ်ဘူးလီၤဒီး ไฟฟ้า အပျံၤ ကဲတၢ်လီၢ်လၢအလီၤပျံၤလီၤဖုး ကဲတၢ်မၤလၢအလိၣ်ဒိၣ် အဃိန့ၣ်ဒီးပဘါထုကဖၣ်လၢပှၤမိၢ်ဒီးအဂီၢ်လၢ ကဒီး ပှၤမၤစ့ၢ်ကီးတၢ်တဖၣ် ကစၢ်န့ၣ်ကဒုးပူၤဖျဲးဒီးတၢ်ကီတၢ်ခဲ တၢ်တီမၤစၢၤသ့ၣ်တဖၣ်ခဲလၢာ်ခဲဆ့ ဒီးပှၤလ့ၣ်ထီၣ်လ့ၣ်လီသ့ၣ်တဖၣ် တဘျီဘျီန့ၣ် လိလ့ၣ်န့ၣ် ကံစီၣ်နံၤလီၤ. အဃိန့ၣ် လိၣ်ဘၣ်လၢကစၢ်ယွၤန့ၣ်ကအိၣ်ဒီးမၤစၢၤလၢတၢ်ဖံးတၢ်မၤအပူၤတဘျီန့ၣ် ကလဲၤအသးဂ့ၤဂ့ၤဘၣ်ဘၣ် လၢယွၤနတၢ်ပၢတၢ်ဆှၢန့ၣ် ဆိၣ်ဂ့ၤဒီးမၤစၢၤဒီးပၢဆှၢအံၤဘၣ်ဘၣ်က့ၤ လၢတဂီၤညါန့ၣ်လီၤ. တဂီၤညါအံၤ ပဘါထုကဖၣ်တၢ်လၢ ထါဝံမိၢ်, အိၣ်လၢဘၣ်ထုကဖၣ်လၢကစၢ်နကိးဒီးမၤစၢၤက့ၤမုၢ်ဂၤ ထါဝံမိၢ်လၢတၢ်ဂံၢ်စၢ်ဘါစၢ်, အဃိန့ၣ် ပကွၢ်လၢဆၢကတီၢ်ခဲအံၤန့ၣ် အဝဲဒၣ်သးပှၢ်ဒိၣ်မးလံ, အဃိန့ၣ် အဖိမုၣ်ဖိခွါလိၣ်ဘၣ်ဝဲလၢကိးဒီးဖိလံၤလံၤဘဲဘဲ, ကိးဒီးဂံၢ်ဒီးဘါအိၣ်ဆူၣ်အိၣ်ချ့ လိၣ်ဘၣ်ထုကဖၣ်လၢကစၢ်ယွၤ နကဟဲလီၤဒီးတိစၢၤမၤစၢၤဘၣ်က့ၤ ဖံသးပှၢ်တဂၤ လၢတၢ်မူပူၤဒီးကဒိးန့ၢ်ဘၣ်တၢ် သမံသးမုာ်တနံၤဒီးတနံၤလၢယွၤတၢ်ပၢတၢ်ဆှၢန့ၣ် ဆိၣ်ဂ့ၤဒီးမၤစၢၤဒီးပၢဆှၢဟ့ၣ်ဘၣ်ဘၣ်က့ၤလၢတဂီၤညါန့ၣ်လီၤ. ပၢ်စီၤပယီၤတဂီၤညါ ပဒီပုၢ်ဝဲၢ်လိၣ်ဘၣ်တၢ်လၢနၤ အိၣ်အါဒံအါဂၤလၢ တၢ်ဖံးတၢ်မၤ တဂၤလၢလီၢ်ကျဲဒၣ်ဝဲ တဂီၤညါ ပဘါထုကဖၣ်တၢ်လၢ ခါဟီမိၢ် တဲတနံၤအစကလဲၤစူၢ်ဘုခဲစၢ် လိၣ်ဘၣ်တၢ်ဂံၢ်တၢ်ဘါ ဆိၣ်ဂ့ၤဘၣ်က့ၤတၢ်ချံကိးဖျိးဒဲးလၢကလဲၤစူၢ်လီၤဝဲ ဒီးကမဲထီၣ်ဂ့ၤဂ့ၤဘၣ်ဘၣ် ဒီးပူၤဖျဲးဒီးအဃိဃာ်က့ၤ လီၤပစူၢ်ဘုခ့စးစူၢ်ဝံၤဒီးတၢ်ဆီဃံ စူၢ်ဝံၤတၢ်ဆီဃံအိၣ်ဒီးက့ၤ, မုၢ်တဂီၤညါမၤစၢၤဘၣ်က့ၤခီဟီၣ်မိၢ် ဒီးကလဲၤစူၢ်ဝဲဒၣ် ကန့ၢ်ဘၣ်ဘုကစၢ်မဲထီၣ်ပှဲၤထါဃုကျးအပူၤန့ၣ် ကမဲထီၣ်ဂ့ၤဂ့ၤ, အိၣ်ဒီးမၤစၢၤဘၣ်က့ၤန့ၣ်လီၤ. မဲဒၣ်နံၤ တဲဝဲဒၣ်လိၣ်ဘၣ်တၢ်ထုကဖၣ် တဆိးက့န့ၣ်ဘျုးလၢ်လံ, အဃိန့ၣ်တဂီၤညါလၢကစၢ်ယ့ၣ်ၡူးခရံာ်မံၤ, မ်ယွၤန့ၣ်ကယၢၤစီဆှံပလၢၢ်ဘၣ်ထိဘၣ် ဒၣ်နံၤအမိၢ်လၢတဂီၤညါအံၤ လၢတၢ်ဂံၢ်စၢ်ဘါစၢ် ဒီးကဘူၣ်က့ၤဘျးက့ၤဝဲဒၣ်ဂ့ၤဂ့ၤဘၣ်ဘၣ်, မ်တၢ်ဆူးတၢ်ဆါတၢ်လီၤဘှံးလီၤတီၤစ့ၢ်တဖၣ် ကဟးထီၣ်ကွံာ်လၢအလိၤ, အိၣ်ဒီးမၤစၢၤဘၣ်က့ၤလၢတဂီၤညါန့ၣ် ဆိကမိၣ်ဒီးမၤစၢၤ ဟ့ၣ်ဘါဘၣ်က့ၤအီၤ ဒီးတၢ်လီၤဘှံးလီၤတီၤ ဖးယံၤဖးယီၤန့ၣ် ဆိကမိၣ်တၢ်ကဘှံးစၢ်ဖးဒိၣ် အဃိန့ၣ်ကလိၣ်ဘၣ်တၢ်ထုကဖၣ်လၢကစၢ်ယွၤ ဆိကမိၣ်ဒီးမၤစၢၤဘၣ်က့ၤတက့ၢ်. တဂီၤညါ ကၠၣ်ဖ့ၣ် နဝဲလိၣ်ဘၣ်တၢ်ထုကဖၣ်လၢစၢ်မံၤ ด้วยไม่สบายเป็นหวัด အဃိန့ၣ်တဂီၤညါအံၤ လၢကစၢ်ယ့ၣ်ၡူးခရံာ်မံၤ မ်ကယွၤန့ၣ်ကပလၢၢ်ဘၣ် ကၠၣ်ဖ့ၣ်ဒီပုၢ်ပှၢ် လၢတၢ်ဂံၢ်စၢ်ဘါစၢ် တၢ်တကဲတကိးဘၣ်တဂီၤညါ လၢဘၣ်တမုၢ်ထးချါ အိၣ်ဒီးတၢ်လိၤကိၢ် အဃိန့ၣ်လၢတၢ်ညၣ်ဂုၤထီၣ်လၢ ကကူစါယၤဘျါန့ၣ် ကၠိနကမီ မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်စ့ၢ်တဖၣ်န့ၣ် ကဘူၣ်က့ၤဘျးက့ၤဝဲဒၣ် ဂ့ၤဂ့ၤဘၣ်ဘၣ်တဂီၤညါန့ၣ် ဆိကမိၣ်ဒီးမၤစၢၤဘၣ်က့ၤတက့ၢ်. တဂီၤညါအံၤ မၤစၢၤဘၣ်က့ၤစ့ၢ်ကီး ရံခါ, ရံခါန့ၣ် အဝဲလိၣ်ဘၣ်ထုကဖၣ်လၢ အဖိမုၣ် ได้ออกจากโรงพยาบาล ขอบพระเจ้าออกจากโรงพยาบาลแล้ว ก็อธิษฐานเผื่อที่หมอยานัดอยู่ အဃိန့ၣ် စံးဘျုးယွၤဘျုးဖှိၣ်လၢ ဖိမုၣ်ဂၤန့ၣ် ဃ့ထီၣ်တၢ်ဆါဟံၣ်လံ, အဃိန့ၣ် မ်နါဒ့ ပနာ်စ့ၢ်ကီးသုလၢကစၢ်ယွၤကကူစါယၤဘျါကီး ကဘျးက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢနကၠိနကမီ, ဆိကမိၣ်ဒီးမၤစၢၤဒီးပၢဆှၢဂံၢ်ဘါဘၣ်က့ၤ တဂီၤညါတက့ၢ်. တဂီၤညါကိးဝဲလိၣ်ဘၣ်တၢ်ထုကဖၣ်လၢ ဖိအဂီၢ် ဒီးဖိမိၢ်တနံၤညါအံၤကလဲၤတၢ် เดินทางกลับมาบ้าน ออกจากห้วยตอง มาห้วยเฮีย အဃိန့ၣ်ကလိၣ်ဘၣ်တၢ်ထုကဖၣ်လၢကစၢ်ယွၤန့ၣ်ကပၢဆှၢ လၢတၢ်လဲၤတၢ်က့ၤ လၢကျဲလၢပူၤကျဲတပိာ်မုၣ်ဘၣ် လိၣ်ဘၣ်တၢ်ထုကဖၣ်လၢကစၢ်ယွၤန့ၣ်ကဆှၢဒီး လဲၤက့ၤမုၢ်မုၢ်ခုၣ်ခုၣ်န့ၣ် ဆိကမိၣ်ဒီးမၤစၢၤဒီးပၢဆှၢဘၣ်က့ၤတက့ၢ်. တဂီၤညါမၤစၢၤဘၣ်က့ၤ လူစွင် လူစွင်န့ၣ် အဝဲဒၣ် จะผ่าลิ้นหัวใจ วันนี้ တဂီၤညါလၢကစၢ်ယ့ၣ်ၡူးခရံာ်မံၤပၢ်ကစၢ် ပလၢၢ်ဘၣ်ထိဘၣ်လူစွင် လၢတၢ်ဂံၢ်စၢ်ဘါစၢ် လၢတဂီၤညါစ့ၢ်ကီး လူစွင်န့ၣ် အဝဲဒၣ် ဘၣ်တၢ်ဆူးတၢ်ဆါလၢ စးတၢ်ဆါ အဃိန့ၣ်ဒီး ကဲတၢ်ဆူးတၢ်ဆါလၢအကီအခဲစ့ၢ်ကီးလီၤ. ဘၣ်ဆၣ်ဒီးစံးဘျုးယွၤဘျုးဖှိၣ်တဂီၤညါလၢ အိၣ်ဒီးလၢကစံးစရးလၢကကွၢ်ဆွဲအခံ လိၣ်ဘၣ်လၢကစၢ်န့ၣ်က ဟဲလီၤဒီး အိၣ်ဒီးမၤစၢၤလၢတဂီၤညါလၢတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ကဒိးန့ၢ်ဘၣ်က့ၤတၢ်ကူစါယၤဘျါ လၢကစၢ်ယွၤအအိၣ် ဒီးလၢတၢ်လဲၤအိၣ်မီၢ်တဘျီညါမီၢ် ကမၤလၢအဂ့ၤကတၢၢ်လီၤ. တၢ်စုကဝဲၤ ကဆံးကစီၣ်လၢကစူၤစ့ၢ်တဖၣ် မ်တၢ်စိတၢ်ကမီၤ ကဟဲလၢကစၢ်ယွၤအအိၣ် ဆိကမိၣ်ဒီးမၤစၢၤဘၣ်က့ၤတက့ၢ်. ပၢ်စီၤပီယွၤတဂီၤညါ စံးဘျုးယွၤဘျုးဖှိၣ်ဒိၣ်ကတၢၢ်လၢယွၤနတၢ်ဆိၣ်ဂ့ၤအဃိလီၤ. အဃိန့ၣ် တဂီၤညါပာ်လီၤက့ၤဒီးပတၢ်အိၣ်မူ တဂီၤညါနစုပူၤ ဒီးဝဲအိၣ်ဒံးအါဂၤလၢပနၢ်ဟူအဂ့ၢ်အကျိၤတနီၤနီၤအိၣ်လၢတၢ်ဆါဟံၣ်လၢတၢ်ဆူးတၢ်ဆါတၢ်လီၤဘှံးလီၤတီၤအပူၤ အဃိန့ၣ်ပတၢ်အိၣ်ဖှိၣ်ဖိ တဘျုးဂၤက့ၤ လၢမၤတကဲတကိးဘၣ်တဂီၤညါ ပလိၣ်ဘၣ်တၢ်တိစၢၤမၤစၢၤ တၢ်ဂံၢ်ဘါလၢကစၢ်ယွၤအအိၣ်လီၤ. ကစၢ်န့ၣ်ကဟဲလီၤဒီး ဟ့ၣ်ဂံၢ်ဟ့ၣ်ဘါပက့ၤ ပဒီပုၢ်ဝဲၢ်တၢ်အိၣ်ဖှိၣ်ဖိကိးနီၢ်ဂၤဒဲးလၢဘၣ်ဆူးဘၣ်ဆါလီၤဘှံးလီၤတီၤ လၢမၤတကဲတကိးဘၣ်တဂီၤညါ ကစၢ်ယွၤန့ၣ်ကကူစါယၤဘျါက့ၤ ဒီးဝဲတဖၣ်ပှၤလၢလိၣ်ဘၣ်တၢ်မၤစၢၤလၢနၤတဖၣ် ကစၢ်မၤစၢၤအီၤကိးဂၤဒဲး လၢတဂီၤညါကဒိးန့ၢ်ဘၣ်တၢ်ဟ့ၣ်ဂံၢ်ဘါလၢကစၢ်ယွၤန့ၣ်လီၤ. တနွံညါပကစးထီၣ်တၢ်အိၣ်မူဒီး လၢတၢ်လဲၤတၢ်က့ၤတၢ်ဖံးတၢ်မၤတဂၤလၢပလီၢ်ပကျဲဒၣ်ဝဲ ကစၢ်န့ၣ်ကဆှၢဒီးပှၤ ကစၢ်န့ၣ်ကဟ့ၣ်ဘါဒီးဝဲကိးနီၢ်ဂၤဒဲး တဂီၤညါလၢတၢ်ဖံးတၢ်မၤလၢနီၢ်ခိနီၢ်ခီမ့ၢ်ဂ့ၤ လၢစူၢ်လၢစါမ့ၢ်ဂ့ၤ ဒီးယွၤန့ၣ်ကဆှၢပှၤမူဒါ တဂၤဒီးတဂၤလၢပလီၢ်ပကျဲဒၣ်ဝဲ ယွၤန့ၣ်ကလဲၤဃုာ်တၢ်ဒီးပှၤကိးဒံကိးနီၢ်ဂၤဒဲး လီၤဆီဖိမုၣ်ခွါဖိလံၤတဖၣ်လၢတၢ်ဖံးလိမၤလိအပူၤ ယွၤန့ၣ်ကဆိၣ်ဂ့ၤဖိလံၤကိးနီၢ်ဂၤဒဲး လၢတၢ်ဖံးလိမၤလိကစးထီၣ်လၢ เด็กเล็กနီၤ เด็กเล็กอนุบาล လဲၤတုၤလၢประถม လဲၤတုၤလၢมัธยม လဲၤတုၤလၢมหาลัย ကိးဂၤဒဲး ကစၢ်န့ၣ်ကဆှၢ ဖိမုၣ်ဖိခွါဖိလံၤတဖၣ် ကကဲဖိစၢ်လၢအိၣ်ဒီးတၢ် ကနူဆံးစၢ်လၢ်ဖး နုာ်လီၤနၢ်လိ ကဲဖိမုၣ်ဖိခွါစ့ၢ်တဖၣ်လၢအိၣ်ဒီးတၢ်စူၢ်စူၢ်စါဂဲၤ အဲၣ်တၢ်ဖံးလိမၤလိ အဃိန့ၣ် ကစၢ်န့ၣ်ကဆိၣ်ဂ့ၤဒီးမၤစၢၤအီၤ ဒီးမုၢ်တနံၤဝဲစ့ၢ်တဖၣ်လီၤ. ကကဲဒိၣ်ကဲတဲာ်လၢအဂ့ၤ ဒီးကကဲထီၣ် ထံလီၢ်ကီၢ်ပူၤအစုကဝဲၤ ကဲထီၣ် တၢ်အိၣ်ဖှိၣ်အစုကဝဲၤ ကဲစ့ၢ်ကီးဟံၣ်ဖိဃီဖိအစုဒုၣ်စုတီၤ လၢကပၢဆှၢဒူၣ်ဖိထၢဖိခါဆူညါအဂီၢ် ပၢ်ကစၢ် ဟဲလီၤဒီးပၢကွၢ်ဒီးဟ့ၣ်ဂံၢ်ဘါဘၣ်က့ၤတက့ၢ်. တဂီၤညါပစံးဘျုးယွၤအဘျုးဖှိၣ်လၢတၢ်ခဲလၢာ်အပူၤလီၤ. ဒီးကွၢ်လၢတၢ်အိၣ်ဖှိၣ်ပူၤဒီးနီၣ်ဘၣ်က့ၤတၢ်အိၣ်ဖှိၣ်ဖိကိးဂၤဒဲး တၢ်အိၣ်ဖှိၣ်ဖိကိးဒူၣ်ကိးထၢဒဲး တဂီၤညါကဘၣ်ဘျုးဘၣ်ဖှိၣ်လၢကစၢ်ယွၤအိၣ်န့ၢ်က့ၤတၢ်လီၢ်ဖဲလဲၣ်တီၤလဲၣ် အိၣ်လၢအယံၤပူၤ အိၣ်လၢအဖုၣ်အထီ အိၣ်လၢထံချၢကီၢ်ချၢ ယွၤန့ၣ်ကဆိၣ်ဂ့ၤကိးဂၤဒဲး လၢအလီၢ်ကျဲ လၢပှဲၤဒီးတၢ် တၢ်ဆိၣ်ဂ့ၤဆိၣ်ဝါဒိၣ်အါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပစံးဘျုးက့ၤနၤလၢတၢ်ခဲလၢာ်ခဲဆ့အပူၤ ဒီးပဃ့နၤတဂီၤညါ ခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤအလီၢ်မူခိၣ်ဧၢ, အၤမ့ၣ်. ဒိကနၣ်ကစၢ်ဧၢ, ဒိကနၣ်ကစၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်, ဟါလ့လူယၤ, စံးဘျုးယွၤဘျုးဖှိၣ်, စံးဘျုးဒၣ်ဝဲကိးဂၤဒဲးတဂီၤညါနီၤ လၢမၤန့ၢ်ဘၣ်တၢ်ဆၢကတီၢ်အဂ့ၤလၢတဂီၤညါလၢတၢ်ဘူၣ်တၢ်ဘါ အဝဲအဃိန့ၣ် စံးဘျုးယွၤဘျုးဖှိၣ်, မ်ယွၤဆိၣ်ဂ့ၤဒၣ်ဝဲကိးဂၤဒဲးတဂီၤညါ လဲၤတၢ်မုာ်မုာ်က့ၤမုာ်မုာ်အီၣ်ကွံာ်ကွံာ်, รักษาสุขภาพด้วยนะครับ เป็นห่วงทุกคนนะครับ တစးလၢခဲမုၢ်ဆ့ၣ်နီၤ လၢယဲၢ်နၣ်ရံၣ် စးပနီၣ်ဂဲၤထၢၣ်တက့ၢ် ဘူၣ်တၢ်ဘါတၢ်, ကန့ၢ်စ့ၢ်ကီးတၢ်ဂံၢ်တၢ်ဘါလၢယွၤအအိၣ်န့ၣ်လီၤ. Bye.